Hello, hello, hello. ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့မ့ၢ်လီၤယၤ, ဒီပုၢ်ဒီဝဲၢ် မိၢ်ပၢ်သးသမါ ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ပခိၣ်ပနၢ် သူၣ်ဒူသးမှံ ဒိၣ်ပလၢဆံးကတၢၢ် ဆၢဂ့ၤဆၢဝါဘၣ်ယပှၤကလုာ် မ်ယပှၤကလုာ် ကမၤမုာ်အီၣ်ဝံၤ ကအီၣ်ကုၢ်အီပှဲၤ ကနၢၤဒုၣ်နၢၤဒါ ကဃူလိာ်ဖိးလိာ် ကလဲၤထီၣ်လဲၤထီ မ့ၢ်တံသုးက့ယဲၢ်အတၢ်ဆၢမုၢ်လၢ် ဒီးဆၢဂ့ၤဆၢဝါ ဒီးဆၢထံၣ်ဘၣ်လၢပပှၤကလုာ်ကပူၤကွံာ်ဘျီညါဒီးတၢ်ခိၣ်ကၠူနၢ်အံၤ တၢ်မဲအံၤပျံၤသွဲး တၢ်လၢပပှၤကလုာ်တုၤတနံၤခီတသ့ ပလၢၢ်တဘၣ် လၢကမၤဟးဂီၤပပှၤကလုာ် ကမၤလီၤဆူလီၤပလံၤပပှၤကလုာ်သ့ၣ်တဖၣ် ကပူၤဖျဲးလၢၤဘၣ်. တဂၤဒီးကိးနီၢ်ဂၤဒဲး ဒိၣ်ပလၢဆံး လီၤတုၤလၢဖိကၠိလံၤကၠိလံၤကၠိလီၤကၠိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်န့ၣ်မ့ၢ် တံသုးက့ယဲၢ် အတၢ်ဆၢမုၢ်လၢ် ဒီးဆၢထံၣ်ဘၣ်ဆၢနၢ်ဟူဘၣ်လၢပပှၤကလုာ်အသိးအကျါဒီး မ့ၢ် တံသုးက့ယဲၢ်တၢ်ဆၢဂ့ၤဆၢဝါဘၣ်ပှၤကလုာ်လၢသးဒီဖျၢၣ်န့ၣ်လီၤ. တံသုးက့ယဲၢ်အဲၣ်ဒိးတဲကဲသုတၢ်တမံၤလၢကနၣ်ဒီးကွၢ်နီၤ. ပကဲထီၣ်ပှၤကညီတဂၤန့ၣ်ဒီး ပဂ့ၤတလဲၣ်ပအၢတကၠီဘၣ်, ပဂ့ၤတလဲၣ်ပဘၣ်တကၠီဘၣ်, ပသ့ဒီးပှၤသ့န့ၢ်ပှၤအိၣ်, ပဘၣ်ဒီးပှၤဘၣ်န့ၢ်ပှၤအိၣ်, ပှၤကၠူဒီးပကၠူန့ၢ်ပှၤအိၣ်, ပှၤအံၣ်, ပှၤကနၣ်အံၣ်ဒီး ပှၤကနၣ်အံၣ်န့ၢ်ပှၤအိၣ်လီၤ. အဃိသတးန့ၣ်ဒီး ပဝဲကိးဂၤဒဲး ပသမံသမိးလီၤက့ၤပှၤ ပတၢ်အိၣ်မူအိၣ်ဂဲၤ ပတၢ်ဆၢတဲာ်ဆ့ၣ်နီၤ ပတၢ်စံးတၢ်ကတိၤ ပတၢ်အီၣ်တၢ်အီ ပတၢ်အိၣ်တၢ်ဆိး ပတၢ်ရ့တံၤရ့သကိး ပလီၢ်ခံမဲာ်ညါ တၢ်စံးတၢ်ကတိၤ တၢ်ပာ်သူၣ်ပာ်သး တၢ်ယံာ်တၢ်က့ တၢ်ခဲလၢာ်ခဲဆ့ ပကဆိကမိၣ်သကိးကွၢ် ပတၢ်ပၢၢ်ဆၢနုာ်လီၤလံလၢ 74 နံၣ်လံ. ပကဘှီထီၣ်ဝဲဒၣ် ပဝ့ၢ်တဖျၢၣ်မ့ၢ်ဂ့ၤ, ပကဘှီထီၣ်ပတၢတဖျၢၣ်မ့ၢ်ဂ့ၤ, ပကဘှီထီၣ်ပဒဲတဖျၢၣ်မ့ၢ်ဂ့ၤ, ပကဘှီထီၣ်ပဟံၣ်တဖျၢၣ်မ့ၢ်ဂ့ၤ, ပကဘှီထီၣ်ထံကမျၢၢ်တဖျၢၣ်မ့ၢ်ဂ့ၤ, ဒီးလဲၤကီ လဲၤအကပတီၢ်တုၤကီလံလဲၣ်. မ့မ့ၢ်ဟံၣ်န့ၣ်ဒီး ကဲထီၣ်အခံဒါတဘ့ၣ်လံဧါ. မ့တမ့ၢ်ဟီဒီး ပခူၣ်လီၤအဖၢမုၢ်ဒံး, ပခူၣ်လီၤအထူၣ်အဖၢမုၢ်ဒံးလၢ်ဧါ. မ့တမ့ၢ်ဟီဒီး ပဒူၣ်ထီၣ်အကပၤနံၣ်ကီတက့လံဧါ. ဒီးမ့တမ့ၢ်ဟီ ပတီၢ်ထီၣ်ကျိၤနံၣ်လံတဘိလံဧါ. မ့တမ့ၢ်ဟီဒီး ပတီၢ်ထီၣ်ဂီၤပၤနံၣ်ကီလံ ဂီၤပၤတကပၤလံဧါ. မ့တမ့ၢ်ဟီဒီး ပတီၢ်လီၤအလၢ ပတီၢ်လီၤပဒိပီၣ်ဘိလံဧါ. မ့တမ့ၢ်ဟီဒီး ပဒုးအခိၣ်နံၣ်လံတက့လံဧါ. ဒီးပကဆိကမိၣ်အီၤ, ဒီးပကဃံၣ်က့ၤအီၤမ့ၢ်ဘျဲၣ်, ပကယူၢ်က့ၤအီၤမ့ၢ်နုာ်, ဒီးပတၢ်ဖံးတၢ်မၤအက့ၢ်အဂီၤန့ၣ် လဲၤအပတီၢ်တုၤကီလံလဲၣ်န့ၣ် ပကဆိကမိၣ်သကိးက့ၤအီၤနီၤ. ပတၢ်ပၢၢ်ဆၢပှဲၤထီၣ်လံ 74 နံၣ်လံနီၤ. ပမ့ၢ်ကနၣ်လၢနၤ ကွၢ်လၢမဲာ် ဒီးအိၣ်ဒီးတၢ်ဆဲးကျိးဆဲးကျၢလိာ်သးလၢတၢ်စံးတၢ်ကတိၤအဖီခိၣ်ဒုဒီး ပအိၣ်ဒံးဒၣ်တၢ်လၢတၢ်ဂဲၤလိာ်ဘှီလိာ် ဒီးတၢ်ဂာ်သူၣ်ဂာ်ကၠီၤ တၢ်သံတၢ်ပှၢ် တၢ်ဟီၣ်တၢ်ယၢၤ တၢ်လီၤဆူလီၤပလံၤအပတီၢ်ဒံးလီၤ. ပတတုၤဆူတၢ်လၢတၢ်ပှဲၤနီတကဲဒံးဘၣ်. မ့မ့ၢ်ဟံၣ်တဖျၢၣ်န့ၣ် အခံဒါတကဲထီၣ်ဒံးဘၣ်, အကပၤတကဲထီၣ်ဒံးဘၣ်, အခိၣ်တကဲထီၣ်ဒံးဘၣ်, ဒီးအက့ၢ်အဂီၤတဖျါဒံးလီၤလီၤဘၣ်, အက့ၢ်အဂီၤတဖျါဒံးလီၤ တဖျါဒံးလၢအကဲ အကမ့ၢ်ဟံၣ်တဖျၢၣ်ဒံးဘၣ်. ဖျါလီၤဂာ်ဘၣ်ယၤ ကဒုကယီၢ်လၢ ဘၣ်တၢ်ပဲာ်ပျီအလီၢ်ခဲအံၤ, မ့တမ့ၢ်ဟီဒီး တၢ်ကခူၣ်လီၤဒံးကီလီၤအတၢၢ်ခဲအံၤ, ဒီးဘၣ်သ့ၣ်သ့ၣ် တၢ်ကယီၤဖှိၣ်သ့ၣ်ခဲအံၤ, မ့တမ့ၢ်ဟီန့ၣ် တၢ်ကစးထီၣ် ရဲၣ်သဲကတီၤလၢကျီအီၤခဲအံၤလီၤဒီး ပနၢ်တပၢၢ်ဘၣ်. နာ်က့ဒီး ဒ်ပမ့ၢ်ကမျၢၢ်တဂၤဒီး ပကွၢ်လၢပမဲာ် ပကနၣ်လၢပနၢ် တဘျီတခီၣ် ပမ့ၢ်အိၣ်နာ်က့လၢအအိၣ်ယံၤ ပအိၣ်ပဟၢနာ်က့ဒီး ပုၢ်ဒီဝဲၢ်ဒီး တၢ်ဆၢကတီၢ်ခဲအံၤ ပသးပှၢ်တဲ သ့ၣ်ခံထူၣ်အစၢၤမ့ၢ်ယံၤ ကလံၤအူဘူးအကၠီၤခံ, ဒီး ဆၢကတီၢ်ခဲအံၤလၢတၢ်ဆဲးကျိးဆဲးကျၢ ဆၢကတီၢ်လၢကလံၤသီၣ်ဂီၤအဖီခိၣ်လၢ ရာသီဥတု အဖီခိၣ်န့ၣ်ဒီး တၢ်နၢ်ဟူဒီး တၢ်တဲပြၢ တၢ်တဲကျဲ တၢ်ဘိးဘၣ်ထွဲဟူလိာ်သးအဆၢကတီၢ်ဒီး ပက့ၤကနၣ်ကွၢ်လၢတၢ်အိၣ်သးကပၤပၤဒီး ဖျါလီၤဂာ်ဒ်လၢ ဘၣ်သ့ၣ်သ့ၣ်ပှၤကဆှၢလီၤဒူခံခဲအံၤ မ့မ့ၢ်လၢဟံၣ်ဒီး မ့မ့ၢ်လၢဘၣ်သ့ၣ်သ့ၣ်ပှၤကပဲာ်ဃိအလီၢ်ခဲအံၤလီၤ ပတသ့ၣ်ညါဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် တၢ်ကတိၤလၢခံတဖျၢၣ် ပှၤသးပှၢ်ကတိၤဝဲဒၣ် ထွံၣ်န့ၣ်ပိာ် ထွံၣ်ပိာ်ဆူၣ်လၢအကစၢ် ထွံၣ်မီၤဆူၣ်လၢအကစၢ်လီၤ. မုၢ်လၢ်ပှၤသံန့ၣ် တဲတမၤဘၣ်ထါဘၣ်နီၤ. အဃိသတးန့ၣ်ဒီး ပမ့ၢ်က့ၤကွၢ် ပပှၤကလုာ်ပှၤကညီတကလုာ်ဒီး ပမ့ၢ်ကလုာ်ဒူၣ်ဖးဒိၣ်, ဒီးပတမ့ၢ်စ့ၢ်ကီးပှၤလၢကဲထီၣ်ဝဲငတိငါအါလၢ မုၢ်ဟဲထီၣ်တသ့ၣ်ညါ မုၢ်လီၤနုာ်တသ့ၣ်ညါတမ့ၢ်ဘၣ်. ပမ့ၢ်ကလုာ်ဒူၣ်ဖးဒိၣ်, ပမ့ၢ်က့ၤကွၢ် ပစိၤအဆၢကတီၢ်ခဲအံၤန့ၣ် စိၤဆၢကတီၢ်လၢလဲၤထီၣ်လဲၤထီ, စိၤဆၢကတီၢ်လၢမဲာ်ကၠီၣ်သးအီၣ် မဲာ်ထံၣ်နၢ်ဟူ မဲာ်ထံၣ်ကွၢ်ဖျါအစိၤ ဘၣ်ဆၣ်နာ်က့ဒီး ပမ့ၢ်စံးလၢပမိၢ်ပၢ်ဖံဖုလၢပျၢၤသ့ၣ်တဖၣ်ဒီး မၤကလုာ်အီၣ်ကစုလဲၤလၢခုးဟဲက့ၤလၢဟံၣ်, လဲၤလၢကၠိဟဲက့ၤလၢဘျီၣ် အဃိသတးန့ၣ်ဒီး စိၤဆၢကတီၢ်ဖဲန့ၣ်ဒီး တမ့ၢ်စိၤလၢအလဲၤထီၣ်လဲၤထီဘၣ်. ဘၣ်ဆၣ်ဘၣ်ပစိၤခဲအံၤန့ၣ် စိၤလဲၤထီၣ်လဲၤထီ ပက့ၤကွၢ်က့ၤ ပဖိဒံ ပခိၣ်ပနၢ် အဖိမုၣ်ဖိခွါမ့ၢ်ဂ့ၤ, ထံဖိကီၢ်ဖိအဖိမုၣ်ဖိခွါမ့ၢ်ဂ့ၤ, သရၣ်ဒိၣ်သမါထီတနီၤအဖိမုၣ်ဖိခွါမ့ၢ်ဂ့ၤ, ပှၤလၢစူၢ်မိၣ်နၢ်ပၢ် ပှၤလၢနၢ်မိၢ်ကလုၢ်ပၢ်ထါ နၢ်မုၢ်ဂၢ်နၢ်ဖါတံၢ် နၢ်ပုၢ်နၢ်ဝဲၢ် ဒီးသူၣ်စၢ်သးဘီၣ် ဆၢကတီၢ်ခဲလဲၤထီၣ်လဲၤထီ ဖျိးစိဒီဒူၣ်ဒီထၢ ဘၣ်မနုၤဃိလၢ အတအိၣ်ဖျါထီၣ်လၢ အတအိၣ်ဖျါထီၣ်ဘၣ်လၢဟီၣ်ခိၣ်ဒီဖျၢၣ်လဲၣ်. ဘၣ်ဆၣ်နာ်က့ ပကဘၣ်ဆိကမိၣ်သကိးက့ၤအီၤလၢကျဲတဘိဘိ ဒီးတကတီၢ်ဃီ ယက့ၤကွၢ် စးထီၣ်လၢတၢ်ဒုးတၢ်ယၤ စးထီၣ်လၢ ကီၤလၤလဲၤပၢတၢ်လၢကီၢ်ပယီၤလၢပျၢၤ, ပဝဲန့ၣ် ပမိၢ်ပၢ်ဖံဖုကိးဝဲလၢကီၢ်ပယီၤ, ဘၣ်ဆၣ်လၢ တၢ်ကတိၤအါဖျၢၣ် တၢ်ကတိၤအါထံၣ် တၢ်ကတိၤအါမီ ပှၤအါဂၤအတၢ်ကတိၤ ပှၤအါဂၤဆှၢ ပှၤအါဂၤတဲ ပှၤအါဂၤကိးဒီး ကိးက့ၤဝဲလၢကီၢ်ပယီၤ, လၢန့ၣ်ဟီန့ၣ် ပမိၢ်ပၢ်ဖံဖုလၢပျၢၤန့ၣ် ကိးဝဲဒၣ် ထံကီၢ်န့ၣ် ပှၤကညီထံၣ်န့ၢ်ဝဲအဆိကတၢၢ်ဒီးကိးဝဲဒၣ်လၢကီၢ်ပယီၤ, ဘၣ်ဆၣ်န့ၣ်လၢကီၢ်ပယီၤအပူၤဟီန့ၣ်ဒီး ပမ့ၢ်က့ၤကွၢ်က့ၤတၢ်မၤအသးဒီးပပှၤကလုာ်မုၢ်မဆါတနံၤန့ၣ် ဒ်ပစံးတ့ၢ်အသိး တၢ်ဆၢကတီၢ်ခဲအံၤန့ၣ် အရ့ဒိၣ်မနုၤလဲၣ်. ပအိၣ်ဒီးပတၢ်စံၣ်စိၤတဲစိၤကစီဒီ, ပအိၣ်ဒီးပဝံပမီၢ်ကစီဒီလၢပမိၢ်ပပၢ်လၢပျၢၤ ဖံဖုကတိၤပပၢ်လၢပျၢၤ, ဒ်ပဟံၣ်အဒိ, တၢ်လၢနီၢ်ခိအိၣ်သ့ နီၢ်သးအိၣ်သ့ နီၢ်သးအိၣ်သ့ နီၢ်ခိအိၣ်သ့အသိးန့ၣ်, တၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်ဆၢကတီၢ်လၢ သုတမ့ၢ်လၢၤလၢပှၤကညီဖိအံၤ သုတမ့ၢ်လၢၤလၢ ကဲထီၣ် ပှၤအုၣ်အါကတၢၢ်ပျံၤလၢၤတဂ့ၤ, ဒီးသုတမ့ၢ်ကတိၤငါအါလၢၤတဂ့ၤ, နဟးဆှဲးတၢ်အံၤ ပှၤသးပှၢ်တဲ နဟးဆှဲးတၢ်အံၤ နယီၢ်ဘၣ်တၢ်အံၤ, နဟးဆှဲးတၢ်သံ နထံၣ်ဘၣ်တၢ်သံ. အဃိသတးန့ၣ် တၢ်လၢယအဲၣ်ဒိးတဲခဲအံၤဟီန့ၣ်ဒီး ယပှၤကလုာ်ခဲလၢာ်သ့ၣ်သု ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ပြံမ့ၢ်ဂ့ၤ သွါမ့ၢ်ဂ့ၤ, ဘူးမ့ၢ်ဂ့ၤ တီၢ်မ့ၢ်ဂ့ၤ, အဆၢကတီၢ်ဘၣ်လံလၢ ဃူလိာ်ဖိးလိာ်သး ပူၤထီၣ်ပှီၤထီၣ်အဆၢကတီၢ်ဘၣ်လံကစီဒီကလီၤ. ဆိကမိၣ်ထံက့ၤ ဒ်ယတဲတၢ်ကတိၤမုၢ်ကအခီၣ်ထံး, မုၢ်လၢ်ပှၤသံန့ၣ်တမၤဘၣ်ထါဘၣ်. ဒ်အပူၤကွံာ်ယတဲ, တၢ်ဒုးခံဘျီတဘျီလၢကီၢ်ပယီၤတဘ့ၣ်အပူၤန့ၣ်, ဘၣ်တၢ်တီခိၣ်ရိၣ်မဲပှၤလၢပဒီပုၢ်ဝဲၢ်ကိၢ်လၤဝါ, ဒ်ပစံးတ့ၢ်အသိး, အပူၤကွံာ်ပမၤဝဲဒၣ်လၢ ထါထူထါယွၤ, ထါထူထါယွၤ, တဲလံာ်ထူလၢပျၢၤမ့ၢ်ပတၢ်, လံာ်စ့လၢပျၢၤမ့ၢ်ပတၢ်, ထူဒိၣ်သးကဟ့ၣ်က့ၤပှၤ, ယွၤဒိၣ်သးကဟ့ၣ်က့ၤပှၤ, ပုၢ်ဒ့ဝါဟံးန့ၢ်လၢညါ, ယွၤမၤနီၣ်အမဲာ်ဝါဃာ်, လံာ်ထူလံာ်စ့လံာ်ပာ်ယွၤ, လံာ်လီၤမၢ်ဖျါလၢကီၢ်လၤ, ထူကက့ၤလီၤလၢမူခိၣ်, ယွၤကက့ၤလီၤလၢမူခိၣ်, လဲၤမၢပုၢ်ဆှၢပုၢ်ဂံၢ်လိာ်, လဲၤမၢဝဲၢ်ဆှၢဝဲၢ်ဂံၢ်လိာ်, ကီၢ်လၤလဲၤသၢယွၤတကံကိ, ကီၢ်လၤဒီးယွၤဒ်သိးသိး, ကီၢ်လၤလဲၤသၢဘၣ်တကဲး, ကီၢ်လၤဒီးယွၤလူၤကတြဲၤ. ပှၤသးပှၢ်မံမီၢ်တံၢ်ဃာ်ဝဲဒီးကတိၤတံၢ်ဃာ်ကဲဝဲအဖိမုၣ်ဖိခွါလၢမုၢ်မဆါတနံၤအံၤ, ဒ်ပစံးတ့ၢ်အသိး ပမိၢ်ပၢ်ဖံဖုလၢမ့ၢ်ပှၤမၤကလုာ်အစုလဲၤလၢခုးဟဲက့ၤလၢဟံၣ်, အိၣ်ဒၣ်တၢ်မၤနီၣ်မၤဃါလၢလုၢ်ဖိထါဖိလီၤ. ဒီးဒ်န့ၣ်အသိး, ဘၣ်တၢ်ပၢတၢ်ဆှၢပှၤလၢကီၢ်လၤန့ၣ်ဒီး ပမ့ၢ်က့ၤကွၢ်, တၢ်ဒုးဖဲဝ့ၢ်တကူၣ်တဘျီန့ၣ် ယက့ၤကွၢ်လၢတၢ်စံၣ်စိၤ ယဖးဘၣ်တဘျီန့ၣ်, ပှၤကွဲးဒၣ်မ့ၢ်တကမၣ်န့ၣ် တၢ်ဒုးတဝီဂီၢ်လီၤန့ၣ်, ထဲဝ့ၢ်တကူၣ်ဘ့ၣ်န့ၣ်, ပှၤကညီဖိလီၤလၢအကထိဘျဲၣ်, ပှၤကညီဖိဘၣ်ဟ့ၣ်လီၤဝဲအသးသမူလၢအကထိဘျဲၣ်လၢကီၢ်လၤအဂီၢ်, ဒီးပဖုဘိၣ်ကၠိမၠါလၢအိၣ်မူတဲဝဲကီၢ်လၤဝါအၢၣ်လီၤဝဲလၢကမၤစၢၤ, ကဒုးစၢၤပှၤကညီတၢ်, ပှၤကညီဒုးစၢၤတၢ်ကဟ့ၣ်ဝဲတၢ်သဘျ့လၢခံကတၢၢ်န့ၣ်, တဟ့ၣ်လီၤပှၤကညီတၢ်သဘျ့ ပှၤကညီလဲၤလူၤအီၤတုၤလၢဝ့ၢ်လိၤဒိၣ်, ဒီးမၢဟဲက့ၤဃ့ကဒါလၢသုးမီၤစိရိၤစုပူၤ ဘၣ်မနုၤဃိလဲၣ် ပဂဲၤလိာ်ပသ့ဒၣ် ပဟ့ၣ်လီၤပသးသမူထဲန့ၣ် ပှၤကညီန့ၣ်ကဲဝဲဒၣ် တဲယသးအဂၤန့ၣ် ကဲဝဲဒၣ် အဲကလံးသုးန့ၣ် 16, 15, 18, ပှၤကညီန့ၣ် အါအါကတၢၢ်ကဲဝဲကီၢ်လၤဝါသုးန့ၣ် အဲကလံးအသုးန့ၣ် 26% တစှၤဘၣ် တနဲဘၣ်. ဒီးနမ့ၢ်က့ၤကွၢ်က့ၤ ယ Facebook ဖျၢၣ်န့ၣ် ယပာ်လီၤက့ၤတၢ်ဂီၤအိၣ် ကီၢ်လၤလ့ပျၢၤဖုၣ်ခီၣ် ညံစဲဝဲဒၣ်ပပှၤကလုာ် ကီၢ်ပယီၤဖိလံၤန့ၣ် တဲဝဲဒၣ်လၢတၢ်ပာ်ခူသူၣ်ဝဲဒၣ် ကံကရံလၢကီၢ်လၤဝါလ့ပျၢၤအခိၣ်နၢ်ကျါန့ၣ် ဘၣ်တၢ်မၤအၢမၤပယီၤယဲၢ်ယဲၢ်စဲးစဲး တၢ်ဆွံနုာ်အခိၣ်လၢတရ့ၣ်ပူၤ, တၢ်ဆီၣ်လီၤအုးအီၤလၢထံ, တၢ်ယီၢ်တံၢ်လီၤဃာ်အပျိၤ, တၢ်ထိၣ်တံၢ်လီၤဒီးကျိဒီးဝၣ် အဃိသတးန့ၣ် ဘၣ်တၢ်ဆိၣ်မၢပပှၤကလုာ်လၢထံလီၢ်ကီၢ်ပူၤလၢပအိၣ်ဖျဲၣ်လၢကီၢ်ပယီၤတဘ့ၣ်န့ၣ် ကလုာ်ဒူၣ်ဖိခဲလၢာ်ဘၣ်တူၢ်ဘၣ်တၢ်အကတၢၢ်တအိၣ်နီတဘျီဘၣ်. ခီဖျိဒ်လဲၣ်, နီၣ်ဂံၢ်တၢ ပကဲဒၣ်ပှၤကညီအံၤန့ၣ်ဒီး ပတသ့ၣ်ညါလီၤသးလၢပမ့ၢ်ပှၤကညီလၢပအိၣ်ဒီးပလုၢ်ပပှ့ၤဘၣ်. ပတသ့ၣ်ညါလီၤသးလၢပကဝဲအံၤ ပကြၢးအိၣ်ဒီးပတၢ်ခွဲးတၢ်ယာ်ဘၣ်, ပကြၢးအိၣ်ဒီး ပတၢ်ပၢတၢ်ပြးဒၣ်ဝဲဘၣ်, ပတကြၢးစံၣ်ညီၣ်လီၤပသးဒၣ်ဝဲဘၣ်တခီဧါ, တသ့ၣ်ညါဒံးဘၣ်. နာ်က့ ပမ့ၢ်သ့ၣ်ညါလီၤသးလၢပဝဲပပှၤတကလုာ် ပကြၢးစံၣ်ညီၣ်ပၢလီၤပသးဒၣ်ဝဲဒီး ပမ့ၢ်ကလုာ်ဒူၣ်ဖးဒိၣ်လၢ ပကြၢးအိၣ်ဒီး ပခိၣ်ပနၢ်ဒၣ်ဝဲ ပတၢ်ပၢတၢ်ပြးဒၣ်ဝဲ ပတၢ်စံၣ်ညီၣ်ပၢလီၤသးဒၣ်ဝဲန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး, ဒီးကလုာ်ဂၤပၢဆှၢဘၣ် ပလဲၤသ့ပမၤန့ၢ် ပဃူပဖိးပမၤတၢ်န့ၣ်လဲၣ်. ပဝဲကဒဲဒဲပပၢလီၤသး ပမၤစၢၤလိာ်သး ပကနၣ်လိာ်ပလုၢ်တသ့, ပှၤဂၤမ့ၢ်ထံၣ်ဝဲန့ၣ် ပဂၢၢ်ဒီး ပဃုာ်ဒီးထံပံာ်ဒီးမ့ၣ် ပဂၢၢ်တပျံၤလၢ် ပတသီၣ်ပတသဲဘၣ်. ပပၢလိာ်ပသးဟီန့ၣ် ပကနၣ်လိာ်သးတသ့န့ၣ် တဂၤအဲၣ်ဒိးကဲခိၣ် တဂၤအဲၣ်ဒိးကဲခိၣ် တဂၤအဲၣ်ဒိးကဲစီၤပၤ ခံဂၤအဲၣ်ဒိးကဲစီၤပၤလီၤန့ၣ် ပဖိပလံၤလၢခံတစိၤကန့ၢ်ဘၣ်တၢ်မနုၤလဲၣ် ပဘၣ်ဆိကမိၣ်. ဒီးပဝဲထံဖိကီၢ်ဖိန့ၣ် အပူၤကွံာ်ယတဲလံ ပဝဲထံဖိကီၢ်ဖိနာ်က့ ပမ့ၢ်ပှၤရ့ဒိၣ်စ့ၢ်ကီး နာ်က့ပတဆိကမိၣ်လၢပှၤရ့ဒိၣ်ဘၣ်. ပဝဲပကဲခိၣ်နၢ်န့ၣ် ပကဲပှၤရ့ဒိၣ်စ့ၢ်ကီးလၢပထံဖိကီၢ်ဖိအဂီၢ်, ပဖီၣ်တၢ်စုကဝဲၤန့ၣ် ပရ့ဒိၣ်လၢ တၢ်ကဟုကယာ်လၢပပှၤကလုာ်အဂီၢ်, ပဘၣ်သ့ၣ်ညါလီၤပတၢ်ခွဲးတၢ်ယာ်တဂၤဒီးတဂၤဒီး ပတၢ်ရ့ဒိၣ်ဒ်လဲၣ်, ပတၢ်ပာ် လၢပသုးမုၢ်သံၣ်ဘိဖီခိၣ် ပမ့ၢ်ပှၤဒ်လဲၣ် လၢပကဲထံဖိကီၢ်ဖိန့ၣ် ဒီး ပဝဲသုးမုၢ်သံၣ်ဘိန့ၣ် ပဝဲပဖီၣ်တၢ်စုကဝဲၤလၢပထံဖိကီၢ်ဖိအတၢ် ဟ့ၣ်စိဟ့ၣ်ကမီၤ ဟ့ၣ်လၤဟ့ၣ်ကပီၤပှၤအခါန့ၣ် ဘၣ်တၢ်ဆီၣ်တံၢ်မၤနၢၤပှၤ ပကဲကမျၢၢ်ဒီးပဖီၣ်တၢ်စုကဝဲၤန့ၣ် ပရ့ဒိၣ်လၢမနုၤလဲၣ်, ပကဘၣ်သ့ၣ်ညါ. ပတဘၣ်ဆိကမိၣ်လၢ ယဲယဖီၣ်ထီၣ်တၢ်စုကဝဲၤန့ၣ် ယဲယဒုၣ်ယဒါကမ့ၢ်ဒၣ်သုးမီၤစိရိၤလီၤ. ယကဒုးလီၤ တုၤလၢအလၢာ်လီၤ. ဒီပုၢ်ဝဲၢ် တလၢာ်နီတဘျီဘၣ်, တလၢာ်နီတဘျီဘၣ်. နမ့ၢ်သ့ၣ်ညါလီၤလၢ နကမၤသံတၢ် မၤဆါတၢ် မၤသရီသပၤတၢ်န့ၣ်န့ၣ် နသးန့ၣ်အိၣ်လီၤလၢမၤသံတၢ်လီၤ. နသးတအိၣ်တၢ်လၢနကသူၣ်ထီၣ်နဘူၣ်နတီၢ်, နသးတအိၣ်လၢ နတၢ်ခွဲးတၢ်ယာ်အဂီၢ်ဘၣ်. နဖီၣ်ထီၣ်တၢ်စုကဝဲၤ နသးမ့ၢ်အိၣ်လီၤ ယကမၤသံတၢ် ယကမၤသံတၢ်န့ၣ် ဘဲၣ်ဒီးမးတုၤဖီတၢၣ်တန့ၢ်ဘၣ်. တၢ်လၢနကမၤ တၢ်လၢနဖီၣ်ထီၣ်တၢ်စုကဝဲၤဒီး နဘၣ်ဂံၢ်ဂူာ်ဒီးထံရူၢ်ကီၢ်သဲးအတၢ်ဂ့ၢ်ကီ ထံရူၢ်ကီၢ်သဲးအတၢ်ကတိၤပၢၢ်ထီၣ်လၢထံရူၢ်ကီၢ်သဲးဘျီန့ၣ် နီၣ်ဂံၢ်တၢ နကဘၣ်သ့ၣ်ညါနမူနဒါလၢနကဘၣ်မၤအီၤ လၢနပှၤကလုာ်အဂီၢ်, ဒီး နီၣ်ဂံၢ်ခံ ပှၤကလုာ်ဂ့ၢ်ဝီ နကဘၣ်သ့ၣ်ညါ, နီၣ်ဂံၢ်သၢ ပှၤကလုာ်အတၢ်ခွဲးတၢ်ယာ် နကဘၣ်သ့ၣ်ညါ, ပှၤကလုာ်အတၢ်အလုၢ်အပှ့ၤ နကဘၣ်သ့ၣ်ညါ, ဒီးနီၣ်ဂံၢ်လွံၢ် ဘၣ်ဃးလၢ စည်းရုံးရေး လူမှုရေး ဆက်ဆံရေး ပညာရေး ကျန်းမာရေး ဘာသာရေး တၢ်ခဲလၢာ်ခဲဆ့ နကဘၣ်သ့ၣ်ညါ တၢ်ခွဲးတၢ်ယာ် နမ့ၢ်တသ့ၣ်ညါဘၣ် နမ့ၢ်သ့ၣ်ညါလၢယကဘၣ်ဒုးတၢ် ယကမၤသံတၢ်လီၤန့ၣ် တဘျီတခီၣ်ဒ်သိး ပသရၣ်ရှါနံၣ်တဲလီၤတၢ်န့ၣ် ယကနၣ်ဒီးတၢ်မ့ၢ်လီၤ. နကသ့ၣ်ညါလီၤလၢယတၢ်ခွဲးတၢ်ယာ် ယမ့ၢ်သူၣ်ဒူတဂၤလၢယကဘၣ်မၤသံတၢ်လီၤ. ပှၤတဂၤပှၤမ့ၢ်တယါစွဲအီၤ ပှၤမ့ၢ်တသ့ၣ်ညါ ပှၤမ့ၢ်ကွၢ်မ့ၢ်တမံၤ ပှၤမ့ၢ်တဲအ့ၣ် ပှၤတဂၤကဲဒုၣ်ဒါတၢ်မဲာ်ချံအ့ၣ် ပှၤတဂၤအံၤ ကလဲၤမၤစၢၤပှၤတဂၤအံၤဒီး နဲနတူၢ်လိာ်မ့ၢ်သ့ နမ့ၢ်မၤသံမၤဝီန့ၣ် နမ့ၢ်မၤသံအီၤမ့ၢ်ဒၣ် နမၤသံဘၣ်နပှၤကလုာ်လၢ တၢ်မ့ၢ်တၢ်တီကျဲ နမ့ၢ်မၤသံဘၣ်ဒီး ပှၤတီပှၤလွံၢ် ပှၤတီပှၤလိၤအသွံၣ်န့ၣ် အတကိးဃါထီၣ်တၢ်လၢခံကတၢၢ်န့ၣ် နသမၢအလီၤဝဲ. ပကထံၣ်ဘၣ်စီၤကၤယံၤ စီၤအ့ဘ့လး လံာ်စီဆှံပာ်ဖျါဝဲ လၢမၤသံက့ၤအပုၢ်အဃိန့ၣ်ဒီး ကစၢ်ယွၤတဲအီၤ နပုၢ်အသွံၣ်ကိးထီၣ်ယၤလံ. အဝဲသမၢဝဲ ယတမ့ၢ်ပှၤကွၢ်ယပုၢ်ဘၣ်. ဒီးကစၢ်ယွၤတဲအီၤ နပုၢ်အသွံၣ်ကိးထီၣ်ယၤလံ. ဒီးဒ်န့ၣ်အသိး လၢပတၢ်ဖံးတၢ်မၤဖီခိၣ်န့ၣ်ဒီး ပထံပကီၢ်န့ၣ် ပခ့လီၤအီၤ လၢပှၤတီပှၤလိၤအသွံၣ်, ဒီးပတသ့ၣ်ညါက့ၤတၢ်သွံၣ်တဖျၢၣ်လၢ ပှၤတဂၤအိၣ်ဒီးအစိကမီၤအိၣ်ဒီးအဝိညာဉ်သးကလၤ, ပပာ်အီၤဒ် ဟီၣ်ခိၣ်အတၢ်ဒိးတၢ်လၣ် ပမၤသရီသပၤ မၤသံဖဲပမၤသံမုၢ် မၤဆါဖဲမၤဆါမုၢ်န့ၣ် ပကလဲၤဒိးန့ၢ်တၢ်ဆိၣ်ဂ့ၤအကျဲဖဲလဲၣ်. ပမ့ၢ်တသ့ၣ်ညါတၢ်ခွဲးတၢ်ယာ်ဘၣ် ပမ့ၢ်သ့ၣ်ညါလၢပကဘၣ်မၤသံတၢ် ပကမၤတုၤအလံၤလီၤ. သုးမီၤစိရိၤ ပကမၤတုၤအလံၤန့ၣ် လီၤနွံကထိဃိးကထိအထိလၢအကထိကထိန့ၣ် တမ့ၢ်နမၤလံၤဘၣ်. တၢ်တခါန့ၣ် ပပၢၢ်ဆၢတၢ်န့ၣ် ပပၢၢ်ဆၢတၢ်မနုၤလဲၣ်. ပယီၤတၢ်ကတိၤလၢ စနစ်မကျ စနစ်မကျ အာဏာ အာဏာယူ အဝဲန့ၣ်ဒီး policy မကောင်း အဝဲပထီဒါတၢ်န့ၣ် ပထီဒါတၢ်လၢ ပပၢၢ်ဆၢတၢ်န့ၣ် ပှၤလၢအမၤတၢ်တအိၣ်ဒီးတၢ်ဒိသူၣ်ဒိသးတၢ်ဘၣ်. ပှၤလၢအမၤသံမၤဝီတၢ်လၢတအိၣ်ဒီး တသ့ၣ်ညါပှၤခွဲးပှၤယာ်ဘၣ်, တသ့ၣ်ညါပှၤလုၢ်ပှၤပှ့ၤဘၣ်, တသ့ၣ်ညါ ပှၤသးသမူတဖျၢၣ်အံၤမ့ၢ်တၢ်လုၢ်ဒိၣ်ပှ့ၤဒိၣ်ဘၣ်. မၤသံဝဲဖဲအမၤသံမုာ်, မၤဆါဝဲဖဲအမၤဆါဝဲမုာ်, မၤသရီပာ်ဖဲအမၤသရီသပာ်ဝဲမုာ်အဃိန့ၣ် ပဝဲတပဖီၣ်ထီၣ်တၢ်စုကဝဲၤန့ၣ် ပကဂ့ၢ်လိာ်ဘှီလိာ် ပကမၤဘၣ်မၤသ့မၤဘျ့မၤဆှီက့ၤတၢ်သ့ၣ်တဖၣ်န့ၣ် ပကဃုန့ၢ်က့ၤပှၤအသးသမူအလုၢ်အပှ့ၤ, ပကမၤဂ့ၤမၤဝါက့ၤ ပကဃုန့ၢ်က့ၤပပှၤကလုာ်တၢ်ခွဲးတၢ်ယာ် လၢတၢ်ဆီၣ်ဘံၣ်ဆီၣ်ဘၢအဖီခိၣ် တၢ်မၤသံလၢတအိၣ်ဒီးအတၢ်သရူးကမၣ်, တၢ်မၤသံလၢတအိၣ်ဒီး တၢ်စံၣ်ညီၣ်ပီတ့လၢ အအိၣ်ဒီးကွီၢ်လၢအဘၣ် တၢ်စံၣ်ညီၣ်ပီတ့လၢအတလိၤကျဲအဃိန့ၣ်ဒီး ပဝဲပဖီၣ်ထီၣ်တၢ်စုကဝဲၤဒီး ပပၢၢ်ဆၢအီၤ, တမ့ၢ်လၢပပၢၢ်ဆၢလၢပကဘၣ် ပကဆိကမိၣ်လီၤလၢပကခးသုးမီၤစိရိၤ, ပကခးသုးမီၤစိရိၤ, ပကမၤတုၤအဘီအမုၢ်လၢ ပကမၤတုၤမုၢ်အူလီၤပံာ်န့ၣ် မၤဟီ, အနံၣ်ပှ့ၤကထိလဲၣ် စးယၤဘၣ်. နလီၤနစးဘျီန့ၣ် တိဖိမုၣ်ဒီး လၢယါကလးန့ၣ် ဒုၣ်ဒါဒၣ် အခုၣ်နူာ်ဂ့ၤဧါတဂ့ၤဧါန့ၣ် ပှၤသးပှၢ်တဲတကွံာ်ကွီၢ်နဖုမးလိာ်နၤ, လိာ်ဘၢလိာ်မိၢ်လိာ်ဘၣ်ဒၣ် တကွံာ်ကွီၢ်နတိၢ်ဂီၤရံၣ် ကီၤလၤဝါအစိၣ်လီၤထွံ တၢ်လၢသုးမီၤစိရိၤန့ၣ် မ့ၢ်ပှၤလၢအမဲာ်ပျံၤသွဲၣ် မ့ၢ်ပှၤတဂၤလၢအတၢ်တၢ်ဒီးထံဂၤကီၢ်ဂၤဟီၣ်ခိၣ် အပှၤကူၣ်ဘၣ်ကူၣ်သ့ဒၣ်လဲာ်. ဝဲပဝဲပှၤကညီန့ၣ် အပာ်ပှၤလၢ အပာ်ပှၤကညီလၢ 90 လီၤ. ဒီးဆၢကတီၢ်ခဲအံၤန့ၣ် ဘၣ်မနုၤအဃိသတးလဲၣ် ပဟ့ၣ်က့ၤကွၢ်ခဲမ့ၢ်အီၤလဲၣ် အတၢ်ဂဲၤထံရူၢ်ကီၢ်သဲးခဲန့ၣ် အတကွၢ်လဲၣ်အထီအန့ၣ် ကွၢ်ယၤဘၣ် ကွၢ်မ့ၢ်ထံ ဘၣ်မနုၤယတဲလဲၣ် အီၣ်ဆါစူၣ်ကံၣ်, အီၣ်ဆါစူၣ်ကံၣ်န့ၣ် ဖဲ အသ့အနၢ်ဝံၤ တချုးသ့အနၢ်ဝံၤအလီၢ်ခံန့ၣ် မ့ၢ်အီၤလဲၣ်ကဘၣ်လဲၤလၢကွီၢ်မ့ၣ်, ကဘၣ်လဲၤလၢ ICC, မ့ၢ်အီၤလဲၣ်လဲၤကဲန့ၢ် အီၣ်ဆါစူၣ်ကံၣ်လဲၤကဲန့ၢ်တလကၤ, လဲၤကဲန့ၢ်တၢ်ဒီသဒၢ မ့ၢ်အီၤလဲၣ် လဲၤဟံးဆိဝဲကျိသၣ်ခိၣ်မူလၢကဘၣ်မ့ၢ်အီၤလဲၣ်တတိၢ်န့ၣ် အဃိသတးန့ၣ်ဒီး အီၣ်ဆါစူၣ်ကံၣ်အတၢ်ရဲၣ်တၢ်ကျဲၤန့ၣ် မၤတၢ်ဖံးအါတဖံးအါန့ၣ် ဒုၣ်ဒါဂဲၤထံရူၢ်ကီၢ်သဲးခဲန့ၣ် အဝဲအတၢ်ကတိၤဝဲဒၣ်လၢ ပြည်ထောင်စု မပြိုကွဲရေး နဲ့ တုတ်ရေးနီၤ, ပသုးမုၢ်ဒိၣ်သုတလီၤဖးတဂ့ၤအဂီၢ်န့ၣ် ပမူပဒါ ထံကီၢ်ကအိၣ်ဂၢၢ်ဆိးကျၢၤအဂီၢ်န့ၣ် ပမူပဒါ, တဲပံၤအ့အ့ဆါဆါ အတွဲယလီၤ အဃိပတဲလဲၣ် ထံကီၢ်လၢကအိၣ်ဂၢၢ်ဆိးကျၢၤန့ၣ် ပမူပဒါ အဃိန့ၣ် မ့ၢ်အီၤလဲၣ် အီၣ်ဆါစူၣ်ကံၣ်မၤတၢ်ခဲ ဒ်သိးသုးမုၢ်ဒိၣ်သုတလီၤဖးတဂ့ၤ, သုတလီၤဖးတဂ့ၤအဂီၢ် နကွၢ်သုးမုၢ်ဒိၣ်လီၤဖး, ဒီးလီၤဖးလၢထံဖိကီၢ်ဖိခီလၢအသုးမုၢ်ဒိၣ်မၤတၢ်တဘၣ်ဘျိးဘၣ်ဒါ ဒွးဝဲသ့ၣ်ညါဝဲလံ တၢ်ဝဲန့ၣ် အပတီၢ်လဲၤဖးလဲၣ်လံ ထံဖိကီၢ်ဖိပြါထီၣ်လံ စံၣ်ထီၣ်လၢထံဂၤကီၢ်ဂၤလံ တညီလၢၤဘၣ်တၢ်ဝဲန့ၣ်, ဘၣ်ဆၣ်န့ၣ်ဒီးကထုးက့ၤဝဲလၢ ကထုးဝဲမလဲၣ်, ခီဖျိလၢအခ့အပှၤဟဲအိၣ်တ့ၢ်ဃာ်လၢထံဂၤကီၢ်ဂၤလၢညါလၢ ဆံးလ့လိယ့ခ့ တၢ်တီခိၣ်ရိၣ်မဲဟဲအိၣ်လၢထံဂၤကီၢ်ဂၤဒီဒူၣ်, တဲခံသၢလီၤမၤလီၤဝဲဒၣ်, မၤမလဲၣ် NUG, NUG လီၤန့ၣ် ဒုးအိၣ်ထီၣ်ဝဲဒၣ်လၢ National Government ပကတဲလဲၣ် ကီၢ်ပယီၤအသုးမုၢ် ဒ်သိးသုးမုၢ်ဒိၣ်သုတပိာ်လီၤန့ၣ် လဲၤသကိးဒုးသကိးဂၤတၢ် လၢခံကတၢၢ်န့ၣ် NUG တၢ်ရဲၣ်တၢ်ကျဲၤမ့ၢ်ကဲထီၣ်ဝံၤအလီၢ်ခံန့ၣ် ကက့ၤကဲထီၣ်မတၤလဲၣ်. ပှၤတဖုန့ၣ် ကကိးလီၤသးလၢပဒိၣ်ဒီးကပၢဂၤလီၤ ပပှၤကလုာ်ပှၤကညီလီၤ. နကဘၣ်လဲၤလၢအဝဲတၢ်ရဲၣ်တၢ်ကျဲၤဖိလီၤ. ဒီးနကဘၣ်သူဂၤဝဲအဝဲမၤပိာ်တ့ၢ်, နမ့ၢ်ဘၣ်လဲၤလၢထံဂၤကီၢ် နဘၣ်သူဂၤဝဲ passport လီၤ. ပဝဲန့ၣ်ပဂဲၤအနံၣ် 70 ဘျဲၣ်တုၤလၢ 40 န့ၣ် ပကတဲလၢပကစံၣ်ညီၣ်တီနံပဘူၣ်ပတီၢ်န့ၣ် ပကသူပကစၢ်ခိၣ်ဂီၤဒၣ်ဝဲ, ပကသူကစၢ်စ့ဒၣ်ဝဲ, ပကသူပကစၢ်တၢ်ကွဲးဒၣ်ဝဲန့ၣ် ပတမံမီၢ်နီတဘျီဘၣ်. ပှၤဂၤမ့ၢ်ပၢပဆှၢပှၤ ပကနၣ်ဘၣ်ခဲလၢာ်လီၤ. ပဝဲပပှၤကလုာ်ကဒဲဒဲ ပပၢဆှၢလိာ်သး ပကနၣ်လိာ်သးတဘၣ်ဘၣ်. ပုၢ်တဲဒီးပုၢ်နၢ်တမုာ်, ပုၢ်တဲဒီးဝဲၢ်နၢ်တမုာ်, ဝဲၢ်တဲဒီးပုၢ်နၢ်တမုာ်. ဘျီန့ၣ်ဒီး ပတဲဒီးပဂဲၤဒီးပဂဲၤပသ့ဒ်သိးလၢပကစၢ်ကတူၢ်ဖျဲးထီၣ်အဂီၢ်, နာ်က့ဒီး ပဂဲၤလဲၤကူၣ်န့ၣ် ပဂဲၤန့ၣ်လီၤပှၤဂၤဘၢ, ပဂဲၤန့ၣ်လီၤပှၤဂၤကွီၢ်လီၤ. တမ့ၢ်လၢပဂဲၤပကစၢ်ဘၢကစၢ်ကွီၢ်, ပမ့ၢ်ဆိကမိၣ်ထံထံန့ၣ်, မ့ၢ်လၢပတဆိကမိၣ်ထံထံအဃိန့ၣ်ဒီး ပထံဖိကီၢ်ဖိတနီၤန့ၣ်တဲတၢ်နာ်က့ဒီး ပထံၣ်လၢအတဂ့ၤဘၣ်လီၤ. ယထံၣ်ဘၣ်လၢတၢ်ကွဲးအိၣ်တဘျုးခါ ယထံၣ်ဘၣ် Facebook တဖျၢၣ် ကွဲးပသ့ဃီၤတၢ်ဒ်နကွၢ်မျိုးမျိုးလီၤ. နာ်က့န့ၣ် ပကွဲးတၢ်န့ၣ် ကွဲးလၢပှၤကညီကျိာ်လီၤ. ကွဲးပှၤကညီကျိာ်ထဲထဲလီၤ. နာ်က့အတၢ်မုၢ်လၢ်တၢ်ကွၢ်စိန့ၣ် အနီၢ်နီၢ် အမ့ၢ်ဆိကမိၣ် မ့ၢ်ထံဆိကမိၣ် မ့ၢ်ဘျဲၣ်လီၤတံၢ်လီၤဆဲးန့ၣ် အကွဲးလီၤကစၢ်ကျိာ်မးကွဲးတဘူၣ်ဘၣ်. ကွဲးဝဲဒ်လဲၣ်ဒၣ် ထံကီၢ်တဘ့ၣ်လၢပအိၣ်ပူၤန့ၣ် တဲဒၣ် ဘၣ်တၢ်ကိးလၢကီၢ်ပယီၤလီၤ, ဘၣ်တၢ်ကိးလၢကညီကီၢ်နီတဘျီဘၣ်တဲဒၣ်. ဒီးကီၢ်ပယီၤအနီၣ်တယၢ်တဘ့ၣ်န့ၣ် နကလဲၤဒုးကဲပှၤကညီနီၣ်တယၢ်န့ၣ် တဲဟီၣ်ခိၣ်ဒီဖျၢၣ်တသ့ၣ်ညါဘၣ်, ဟီၣ်ခိၣ်ဒီဖျၢၣ်တသ့ၣ်ညါပှၤကညီဘၣ်, သ့ၣ်ညါဒၣ်လၢ Myanmar လီၤ, တသ့ၣ်ညါဝဲဒၣ်လၢ Karen State ဘၣ်တဲ. အဃိဒၣ်န့ၣ် တသ့ၣ်ညါလၢ Karen State ဘၣ်အဃိဒၣ် နမ့မ့ၢ် Karen ဒီး နဘၣ်ဒုးဖျါထီၣ်နက့ၢ်နဂီၤသု. ဒီးလၢန့ၣ်ဟီန့ၣ် ပပှၤကလုာ်အံၤန့ၣ် ဆဲးထူအီၤနီၣ်တယၢ်တဘ့ၣ်န့ၣ် ဒုးကဲလၢ ကွဲၤပျံၤတဘျီဘျီ လၢကုပျံၤတဘျီဘျီ လၢခိၣ်ဖၢၣ်တဘျီဘျီ လၢဆ့ကၤတဘျီဘျီ ဒ်သိးဟီၣ်ခိၣ်ကဒီဖျၢၣ်ကသ့ၣ်ညါအီၤ. ကီၢ်က့တရ့ဆီမံၤဘၣ်တ့ၢ် နဂဲၤပျုၢ်နာ်က့တလီၤတလ့ဘၣ်. နဂဲၤဘၢနမ့ၢ်တသ့ၣ်ညါဘၢန့ၣ် တကဲထီၣ်တၢ်မၤ, နဂဲၤကွီၢ်နမ့ၢ်တသ့ၣ်ညါကွီၢ်န့ၣ် ပှၤသးတဲ ပှၤဂဲၤဘၢသ့န့ၣ် ပှၤဂဲၤဘၢတသ့န့ၣ် ဘျးကလ့ဘျၢ, ပှၤဂဲၤကွီၢ်တသ့န့ၣ် ဘျးကလ့ကွီၢ်, တခူအမဲာ်ထီန့ၣ် ဘျးလီၤက့ၤကိာ်ဘိ. အဃိသတးန့ၣ်ဒီး ပမ့ၢ်သ့ၣ်ညါလီၤသးလၢပမ့ၢ်ပပှၤကညီတကလုာ် ပကြၢးအိၣ်ဒီးပတၢ်ခွဲးတၢ်ယာ် ပထံပကီၢ်န့ၣ် ပဘၣ်ကွၢ်ထံက့ၤ. ပတဘၣ်ဆိကမိၣ်လၢပဘၣ်ဒုးတၢ်တုၤတုၤတုၤဒီး ပကမၤနၢၤတၢ်ဝံၤ ကွၢ်ထံက့ၤ တၢ်ခွဲးတၢ်ယာ်လၢပမၤအီၤ, ပမၤတၢ်အံၤမ့ၢ် ပမၤဘၣ်ဒုၣ်ဒါအတၢ်မၤလံဧါ, ပမၤတၢ်အံၤ အာဏာရှင်အတၢ်မၤလံဧါ, ပမၤတၢ်အံၤန့ၣ် ပဆိဖီၣ်လၢ ပပှၤကလုာ်လံဧါ, ပပှၤကလုာ်အတၢ်ထံၣ်တၢ်မလိၤ, ပမၤကတၢၢ်လံ ပတၢ်ပညိၣ်ပတၢ်ကွၢ်စိလံဧါ, ပတၢ်မံမီၢ်ပျီၢ်သီလံဧါ, ပဘၣ်ဆိကမိၣ်က့ၤ ပှၤကညီဖိ ပမၤခဲလၢာ်ခဲဆ့န့ၣ် တဘျီတခီၣ်န့ၣ် ဒ်သိးယတဲမ့ၢ်လီၤ ကီၢ်က့တရ့ဆီမံၤဘၣ်တ့ၢ် ဂဲၤပျုၢ်လီၤတလ့ဘၣ်. ဘၣ်မနုၤလဲၣ်, နခီတဲဒၣ် ဆီခီအီၣ်အိၣ် ဆီခီတဟဲ ဆီခီဘံဘူဒီးသူၣ်ဂဲၤ နဘံဘူနခီၣ်ဒီးတၢ်သူၣ်ကွံသးလီ, နဘံဘူနခီၣ်ဒီးကျိာ်နၢ်စ့ထံ, နဘံဘူနခီၣ်ဒီး တၢ်တတီတတြၢ်ဘၣ်န့ၣ် နလဲၤတၢ်တသ့ဘၣ်. ပှၤသးပှၢ်တဲဒၣ် ဘီတ့ညံတဲာ်လုၢ်တဲာ်လုၢ်, ဘီၣ်အုလုၢ်သံဘီၣ်အုလုၢ်, ကျိာ်သးစ့ဖီခးဘီဘီ, နသံနသးတူၢ်ဒိၣ်လီၤ. ကျိာ်သးစ့ဖီခးဝါဝါ, နသံနသးတူၢ်ဒိၣ်မး. ပမ့ၢ်က့ၤကွၢ်ခဲအံၤလၢကျိာ်ဖိလၢစ့ဖိအဃိ ပတအိၣ်ဒီးတၢ်ဒိသူၣ်ဒိသးလၢပကလုာ်အဖီခိၣ် ပထံဖိကီၢ်ဖိတနီၤနာ်က့န့ၣ် တကွၢ်ထံတၢ်ဘၣ်. တနီၤကျါန့ၣ် တဲနါကၠိဒၣ်လဲာ်လဲၣ် ဒီးပှၤတဲတၢ်အီၤန့ၣ် ကနၣ်ကွၢ် မ့ၢ်ထံမ့ၢ်ဆးကွၢ်လၢအကတၢၢ် မ့ၢ်ဘၣ်ဒီးဟံးန့ၢ်အီၤ, မ့ၢ်ဘၣ်ဒီး မ့ၢ်ကမၣ်ဒီးတဲကွံာ်အီၤ, မ့ၢ်ဘၣ်ဟီဒီးမ့ၢ်သ့န့ၣ် တၢ်ထံၣ်မ့ၢ်ထီဒီးဟ့ၣ်ထီၣ်သကိးတၢ်ထံၣ်, ဒီးမိၢ်အီၤမ့ၢ်ဘျဲး ဃ့ၢ်အီၤမ့ၢ်နုာ် ယူၢ်အီၤမ့ၢ်ဘျဲး, ဃ့ၢ်အီၤမ့ၢ်ဘျဲး ယူၢ်အီၤမ့ၢ်နုာ်, ပှၤသးပှၢ်တဲ သုတကုၢ်ဖု သုတကးဖုတဂ့ၤ. နမ့ၢ်က့ၤကွၢ်က့ၤတၢ်ဂဲၤထံဂဲၤကီၢ်ခဲန့ၣ် မ့မ့ၢ်ဟံၣ်တဖျၢၣ်န့ၣ် နကကွၢ်ဒီးကီအက့ၢ်ဂီၤကလီၤဂာ်ဟံၣ်န့ၣ် တဖျါထီၣ်ဒ်လီၤဂာ်လၢဟံၣ်ဘၣ်. နကွၢ်ဒီးအကျူတထီၣ်အသွဲတထီၣ် ဒီးအခိၣ်ဒုးတအိၣ်ခိၣ်တြၢ်တအိၣ်ဘၣ်. ဆိကမိၣ်သကိး ဒီပုၢ်ဒီဝဲၢ် ဆိကမိၣ်သကိး. ပတဂၤန့ၣ် ပဂ့ၤတလဲၣ် ပအၢတကၠီဘၣ်. ပဂဲၤထံဂဲၤကီၢ် ပသ့ၣ်ညါ ပကဘၣ်သ့ၣ်ညါ ပခွဲးပယာ် ပတၢ်မုၢ်လၢ်ကွၢ်စိ ပတၢ်ပညိၣ် ပကဘၣ်ပာ်လီၤအကျိၤအကျဲ. တၢ်လၢသုးမီၤစိရိၤန့ၣ် ဒုးတဆၢဒုးလီၤ, ဂဲၤတဆၢဂဲၤလီၤ, ဂဲၤထံရူၢ်ကီၢ်သဲးဆၢဂဲၤလီၤ, နငၤယ့ဆၢဂဲၤလီၤ, ကတီၤဃာ်သးဆၢကတီၤလီၤ, ဘၣ်ပာ်ဖှိၣ်တၢ်ဆၢဘၣ်ပာ်ဖှိၣ် ဘၣ်ပာ်တံၤတၢ်ဆၢပာ်တံၤလီၤ. အန့ၣ်မးဒီး တၢ်ခဲလၢာ်န့ၣ် ကကဲထီၣ်လိၣ်ထီၣ်က့ၤ ပကဲထီၣ်ပှၤကညီဒီး ပမ့ၢ်တကွၢ်ထံတၢ်ဘၣ်န့ၣ် လၢာ်လံတကျးဒၣ်လံဧါ. ပဘၣ်ကွၢ်ထံက့ၤတၢ်, ဃ့ၢ်အီၤက့ၤအီၤမ့ၢ်ဘျဲး ယူၢ်ဂ့ၤမ့ၢ်နုာ် ပကဲပှၤကညီန့ၣ် ပဘၣ်ကွၢ်ထံက့ၤတၢ်. တၢ်ဆၢကတီၢ်ခဲအံၤ ပမ့ၢ်က့ၤကွၢ် ပသုးမုၢ်သံၣ်ဘိ ပထံဖိကီၢ်ဖိတနီၤအိၣ်လၢထံလီၢ်ကီၢ်ပူၤ ကမၤအီၣ်မၤအီ, တနီၤကီ တနီၤကျါအကစၢ်တဲကီဝဲ, သးပှ့ၤကီလံာ်ပှ့ၤကီကါ, တၢ်သဘံၣ်သဘုၣ်အိၣ်ထီၣ်ဘျီဒီး ကဘၣ်တီလဲအီၣ်တီဆါအီၤဒီး တၢ်တဘၣ်လီၢ်ဘၣ်စးလၢ ဒီးတနီၤကျါဒီး နကမၤအီၣ်ဒံးအဂၤ နကလဲၤဝံအီၣ်ကၠီၣ်လၢအဂၤ နလဲၤသ့, နမၤအီၣ်ဒီးသုးကုလးဖိတဒါ, သုးမုၢ်ဖိတဒ့ဧါ, ပှၤဟံးနၤတၢ်ဂ့ၢ်တၢ်ဝီ, ဒီးလံာ်မူမီၢ်တကါဒီး ပှၤထၢဃီၤဝဲအခိအကီၢ်အါယၤသံ, ဒီးနတၢ်လဲၤတၢ်က့ၤတဝဲ ပှၤထၢနၤခိကီၢ်လီၤ နဟံၣ်တန့ၢ်က့ၤဘၣ်. ဒ်သိးအဝဲပဟဲအိၣ်ထံဂၤကီၢ်ဂၤလၢ ဒ်သိးပတဲန့ၣ် တၢ်တခါလၢနမၤအီၤတၢ်ခွဲးတၢ်ယာ်မ့ၢ်တအိၣ်ဒီး တၢ်လၢနမၤအီၤတၢ်ခွဲးတၢ်ယာ်အိၣ်အလီၢ်အိၣ် နလဲၤမၤန့ၢ်တၢ်အလီၢ်အိၣ်, ထံကီၢ်ပဒိၣ်ဒုးအိၣ်ထီၣ်ဒီး company, နလဲၤမၤတၢ်လၢ company နဟဲက့ၤ, နဟံၣ်ဂ့ၤတၢ်ဘူးတၢ်လဲ နဟံၣ်န့ၢ်ဝဲ တၢ်လၢအကျိၤဘၣ်ကျဲဘၣ်ဒီး ဒီးပဝဲဒၣ်ပတဲလၢပထံပကီၢ်တအိၣ်ဒံးဘၣ် ဘၣ်ဂဲၤလိာ်ဘှီလိာ်ဖၢမုၢ် နာ်က့န့ၣ် ပှၤဂဲၤလိာ်ဘှီလိာ်တၢ်ဟါန့ၣ် ဒ်သိးပှၤသးပှၢ်တဲ တၢ်ကံၢ်နသ့လၢအဒိမး နသ့လီၤဆီနဘၣ်ကတိၤ, တၢ်လၢထံကီၢ်တဘ့ၣ်အတၢ်ပၢတၢ်ပြးန့ၣ် ကဘၣ်အိၣ်ဝဲအပတီၢ်တပတီၢ်တပတီၢ်တပတီၢ်ဒ်သိးဃီသွါလီၤ. တၢ်ခါအံၤ နမ့ၢ်က့ၤကွၢ်တၢ် နဃုအပတီၢ်တဘၣ်ဒီး ကဘၣ်အိၣ်ဝဲတၢ်ကူၣ်ဘၣ်ကူၣ်သ့အသနၢၣ်, တၢ်အိၣ်ဆူၣ်အိၣ်ချ့အသနၢၣ်, ဘၣ်ဃးတၢ်လဲၤထီၣ်လဲၤထီ, တၢ်ဂုၤထီၣ်ပသီထီၣ်လၢထံဖိကီၢ်ဖိကျါ, ပာ်လီၤဝဲဒၣ် ကဘၣ်အိၣ်ဒီးအကျိၤအသွဲ တၢ်ပၢတၢ်ပြး ကဘၣ်အိၣ်ဝဲလၢအသနၢၣ်ဒၣ်ဝဲ တၢ်ခါဒၣ်နမ့ၢ်ကနၣ်ထံထံတၢ်တကျးဒါက့ၤကိးခါဒဲးလီၤဘျီ, ပမ့ၢ်တဲဒၣ်တဲဒၣ်လၢပှၤအဟးအိၣ်ထွံၣ်လၢကီၢ်ချၢမီၤလီၤတၢ်, ထွံၣ်လၢကီၢ်ချၢမီၤလီၤတၢ်, နမ့ၢ်ကိးပှၤလၢထွံၣ်န့ၣ် နကဲပှၤတလုာ်ဃီဒီးပှၤ နမ့ၢ်ထွံၣ်ဒ်သိးသိးနဆိကမိၣ်ကွၢ် ပဝဲပမ့ၢ်ကဲထွံၣ်န့ၣ် နကဲထွံၣ်က့ၤလီၤဒီး တၢ်ပမ့ၢ်ပှၤတလုာ်ဃီ ကတိၤတၢ်ကျိၤတကျိၤဃီကျးတကျးဃီဒီး တၢ်ကတိၤခဲလၢာ်န့ၣ် နမ့ၢ်တနၢ်ပၢၢ်ဝဲ နမ့ၢ်ဒၣ်တၢ်တခါလၢနကူးလီၤက့ၤနကစၢ်ကိာ်ဘိ နကၢလီၤက့ၤနကစၢ်, နကၢသံလီၤက့ၤနကစၢ်လီၤ. အဃိသတးန့ၣ်ဒီး ပသးပှၢ်တဲဒၣ် တီၢ်လၢပ့ၤချ့အီၣ်လၢသီခါ, ထိၣ်လွံၢ်အီၣ်ဘုပှၤဒိလၢသ့ၣ်ခိၣ်ဆၢၣ်, ဂဲၤကလံၤတသ့ဘၣ်န့ၣ် ပာ်ကမၣ်လၢပှၤတီၢ်တပုာ်ဃီ. အဃိသတးန့ၣ် သုတမ့ၢ်တၢ်ဒ်န့ၣ် ပပှၤကလုာ်အဆၢကတီၢ်ဘၣ်လံ ကွၢ်ထံက့ၤတၢ်, မ့ၢ်ပဝဲပမၤတၢ်အံၤ ပပၢၢ်ဆၢတၢ်အံၤ ပပၢၢ်ဆၢလၢ ပပှၤကလုာ်ကန့ၢ်ခွဲးယာ်အဂီၢ်, မ့မ့ၢ်ပကပၢၢ်ဆၢလၢပိာ်ကယဲအဂီၢ်, ဒီးပပှၤကလုာ်လၢအသံသ့ၣ်တဖၣ်န့ၣ် သုးမုၢ်သံၣ်ဘိလၢတၢ်ဖီလာ်သံသ့ၣ်တဖၣ် နမ့ၢ်ဆိကမိၣ်က့ၤ နဆိကမိၣ်မးတဘူးလၢၤဘၣ်. ဘၣ်ဟ့ၣ်လီၤဝဲအနီၢ်ခိ, နီၢ်ခိဒီတဂၤဒီးသွံၣ်ဒီးထံ, ဒီးဒ်သိးအပှၤကလုာ်လၢခံတစိၤကအိၣ်မုာ်ဆိးပၢၤဘၣ်. နာ်က့န့ၣ်ဒီး ယဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သမါတၢ်အဲၣ်အီၤခဲလၢာ်သ့ၣ်သု, ထံၣ်က့ၤသုပှၤကလုာ်အတၢ်လိၣ်ဘၣ်နီၢ်နီၢ်, ဒီးလဲၤက့ၤလၢအကျိၤဘၣ်ကျဲဘၣ်, ဃူလိာ်ဖိးလိာ်သး, ပပၢၢ်ဆၢတၢ်လၢ သနူတဂ့ၤဘၣ်, ကျဲတဘၣ်ဘၣ်, ကျဲတတီဘၣ်အဃိသတးန့ၣ်ဒီး ပအၢၣ်လီၤသးလၢပကမၤဘၣ်မၤသ့အဂီၢ်လီၤ. ဒီးပထံၣ်ဘၣ်တခါ, ယအဲၣ်ဒိးတဲတခါ, နာ်က့ဒီး မ့ၢ်ကမၣ်တၢ်လၢတၢ်နၢ်ဟူန့ၣ်တဘျီဘျီန့ၣ်ဒီး မ့ၢ်ဝဲတၢ်မ့ၢ်တၢ်တီအိၣ်, ဒီးမ့ၢ်ဝဲတၢ်လံၣ်တၢ်လီအိၣ်, နာ်က့ကဘၣ်မ့ၢ်ဂ့ၤ ကမၣ်မ့ၢ်ဂ့ၤဒီး ယသ့ၣ်ညါလၢပသုးရိၣ်မဲခိၣ်ကျၢၢ်ခံ စီၤဘီကၠီၣ်ဟဲ, အဝဲမ့ၢ်ပှၤတဂၤလၢအကုၢ်ထီၣ်လၢ တၢ်လီၢ်လၢပအိၣ်တပူၤဃီဒီးအီၤ, ဒီးမ့ၢ်ဒၣ်သုးက့တဘ့ၣ်ဃီဒီးပှၤ, ဒီးအဝဲကဲမိၢ်ပၢ်တဂၤလၢပအဲၣ်ဘၣ်အီၤဖးဒိၣ်, တမ့ၢ်ထဲယအဲၣ်ဘၣ်အီၤတဂၤဘၣ်, လၢထူလၢယွၤဒၣ်လဲာ်အဲၣ်ဘၣ်အီၤ, ဒီးလၢအပှၤကလုာ်အဲၣ်ဘၣ်အီၤ, အသုးမုၢ်သံၣ်ဘိအဲၣ်ဘၣ်အီၤ, ဒီးပှၤခဲလၢာ်အဲၣ်ဘၣ်အီၤ ဒီးလၢဝဲတၢ်ဖံးတၢ်မၤန့ၣ် ယသူကွၢ်ကွၢ် ပှၤကညီလၢအအိၣ်ဒီးအီၤ ပှၤလၢအခီၣ်ထံးဟုလာ်မ့ၢ် ပှၤလၢအလဲၤက့ၤဘၣ်ဒီးအီၤမ့ၢ်ဂ့ၤ, ယသူကွၢ်ဘၣ်တၢ်အိၣ်, ယသူကွၢ်အီၤ ပဖုသုးရိၣ်မဲခိၣ်ကျၢၢ်ခံဘီကၠီၣ်ဟဲတဂၤန့ၣ် အတၢ်အိၣ်သးမၤသးဒ်လဲၣ်, ပထံၣ်ဘၣ်ဒုဒီးမၤဒုမၤဃဲးလဲၤလူၤလံ စးထီၣ်လၢဃိၣ်လိာ်ကျိတဆီလိန့ၣ်, စးထီၣ်လၢမဲာ်နုာ်ထၣ်, မဲာ်ခါထၣ်မဲာ်နုာ်ထၣ်တဆီထီၣ်တဆီဆီတုၤလၢတဃီထၣ်က့ၤဃီၤလၢ သုးက့ယဲၢ်ပူၤလၢၢ်မုၢ်ပျီကၠီမုၢ်ပျီ, ခ့ပူၤနီၣ်ယိာ်ထၣ်လီၤလၢသုးက့သၢဆၢ, လၢဒိၣ်ကီၢ်ဆၣ်လီၤလၢတၢ်လီၢ်တတီၤတီၤဒီး ခီဖျိဃူလိာ်ဖိးလိာ်သးဒီးပပုၢ်ပဝဲၢ်ပဆွေပမျိုးပကူပဒိၣ်, ဒီးသုးမုၢ်သံၣ်ဘိဖိဒိၣ်ကၢ်လံၤသ့ၣ်တဖၣ်, ဒီးအဝဲကဲဝဲထိၣ်မုၢ်ပှၢ်ဆီမုၢ်ပှၢ်ဒီးမၤဝဲအဂ့ၤကတၢၢ်လံ. ဒီးပထံၣ်ဘၣ်လၢပသုးမုၢ်သံၣ်ဘိန့ၣ် လဲၤတၢ်လီၢ်တတီၤအံၤတီၤန့ၣ်ဒီး ခွဲးသုးခွဲးပျီဝဲတန့ၢ်ဖဲအန့ၣ်တသ့ဖဲသ့န့ၣ် မၤဝဲလံ, မၤဝဲလဲၣ်သးလံ, ဒီးအဝဲလၢအဝဲကဲမိၢ်ကဲပၢ်တဂၤ, ဒီးရဲၣ်ကျဲၤဆၢကတီၤတၢ်ဂ့ၤမး ပနၢ်ဟူ, ပဃုသ့ၣ်ညါတၢ်အိၣ်သး, လဲၤသုးကရံၣ်နံၣ်ကီၢ် လဲၤဖဲလဲၣ် လဲၤထံၣ်လိာ်မၤသကိးတၢ်တဲသကိးတၢ်လဲၤ မၤဝဲအဂ့ၤကတၢၢ်လံ. နာ်က့တဘဲန့ၣ်ဒီး ယနၢ်ဟူအိၣ်တခါ, မ့ၢ်တမ့ၢ်ဘၣ်ဖုးဟီဒီး ယဃ့ကညးလၢပဖုသုးရိၣ်မဲခိၣ်ကျၢၢ်ခံစီၤဘီကၠီၣ်ဟဲန့ၣ် ကပျၢ်ဘၣ်ယတၢ်ကမၣ်ဒီးကကွၢ်ပာ်န့ၢ်ယၤမး. ဒီးဘၣ်မနုၤအဃိယတဲလဲၣ်န့ၣ်ဒီး အဝဲခီဖျိလၢ တဘျီခီၣ်ပနၢ်ဟူအနီၢ်ကစၢ်နာ်က့ ပှၤလၢအက့ၤရ့ဘၣ်ဒီးအီၤ, ပဒီပုၢ်ဒီဝဲၢ်လၢထံချၢကီၢ်ချၢနီၢ်က့ၤရ့ဘၣ်ဒီးအီၤတဲဝဲ, သးဝဲသးကဲဝဲထွံၣ် တၢ်အုၣ်တဒုဒီးထွံၣ်ဆံဆဲၣ် တဘျီခီၣ်ဒီးကဲထီၣ်တၢ်ကီတၢ်ခဲလၢသးဂီၢ်က့ၤ, ဒီးပနၢ်ပၢၢ်လၢကစီဒီလီၤ. တၢ်ကဲမိၢ်ကဲပၢ်ယါန့ၣ်ဒီး ကဘၣ်ကွၢ်ဆၢၣ်မဲာ်တၢ်အါအါလီၤ, ကဲသ့ၣ်ထီဒီးဘၣ်ကလံၤလီၤ. နာ်က့န့ၣ် ပထံၣ်လၢတၢ်ဖံးတၢ်မၤန့ၣ်ဂ့ၤလံ, ဂ့ၤလံ. နာ်က့ယအဲၣ်ဒိးတဲတခါ, ပထံၣ်ဘၣ် ခိၣ်နီၣ်လ့ဒီးနီၢ်မုၢ်အ့လၢညါန့ၣ်, ပှၤသးပှၢ်ဃဲကဲဝဲခိၣ်နီၣ်လ့နီၢ်မုၢ်အ့, နီၢ်မုၢ်အ့န့ၣ် တဲဒၣ် ကွဲလီၤအဝၤဆူပျီပူၤ, တဲလဲၤလီၤအိၣ်လၢကံၣ်လ့ပျီလဲၤအီၣ်ဒံးပီၢ်ညၣ်ဖိ ခိၣ်နီၣ်လ့, နီၢ်မုၢ်အ့မး, နီၢ်မုၢ်အ့ကွဲဒီးခိၣ်နီၣ်လ့ဆူ လီၤလၢကံၣ်လ့ပျီန့ၣ်, ခိၣ်နီၣ်လ့တဲအီၤ, သးလဲၤအိၣ်တမုာ်ဘၣ် နီၢ်မုၢ်အ့, တၢ်လၢကံၣ်လ့ပျီန့ၣ် မုၢ်တနံၤန့ၣ် တၢ်သွံၣ်ကဒိၣ်လီၤထီၣ်ကျီကလီၤထွံ, အဝဲတဲတမုာ်ဘၣ် သးအဲၣ်ဒိးအိၣ်လၢပျီလီၤ, အီၣ်ဒံးပီၢ်ညၣ်ဖိဒီး ခိၣ်နီၢ်လ့တဲ, နီၢ်မုၣ်ဧၢ ပကအိၣ်လၢ ပကအိၣ်ကၢနၤလၢထံခံ, ပကအိၣ်ကၢနၤယုၢ်ဃူထိၣ်ဖိ, ပကပဲာ်အီၣ်ကၢနၤထု ကပျၢ်အီၣ်ကၢနၤဒံး, ပဲာ်အီၣ်ကၢနၤပျံၤ ပဲာ်အီၣ်ကၢနၤဆှီၣ်, ဒီးခီဖျိလၢအဝဲကွဲဝဲဒၣ် အဝၤတဲဒၣ် နမ့ၢ်တအဲၣ်လၢ နမ့ၢ်တကနၣ်သးဘၣ်န့ၣ်ဒီး ဖျါသးဒ်သိးလၢ တအဲၣ်ဒိးကယူၤစဲးလၢအဝၤဘၣ်. ခီဖျိဝၤဒီးမါဒၣ်ကဲဝဲ လံာ်စီဆှံတဲဝဲတၢ်တသွံၣ်ဃီတညၣ်ဃီဧါ, တၢ်တသွံၣ်ဃီတညၣ်ဃီအဃိသတးန့ၣ်ဒီး ခီဖျိလၢစူၢ်အမါအဃိန့ၣ်, စူၢ်အမါဘျီဒီး ပှၤအမါခံလီၤလၢပျီန့ၣ်, လီၤလၢပျီဘျီန့ၣ် လၢခံကတၢၢ်မနုၤလဲၣ် ကလီၤဘုသံနမံၤအ့တဲဒၣ်, ကလီၤဘုသံနမံၤအ့, ဒီးကလီၤဘုသံနမံၤအ့န့ၣ် ပမ့ၢ်က့ၤကွၢ်န့ၣ်ဒီး ဖဲန့ၣ်န့ၣ် လၢအကျါန့ၣ်အိၣ်ဒီးထိၣ်လွံၢ်တဘ့ၣ်န့ၣ် တၢ်စံၣ်စိၤတဲစိၤဝဲထိၣ်လွံၢ်, တၢ်လၢထိၣ်လွံၢ်န့ၣ် တၢ်လၢသးကဆှီ, တၢ်လၢထိၣ်လွံၢ်န့ၣ် Holy Spirit သးလၢအကဆှီပှၤ, သးလၢအကပီၤမဲာ်လၢအထံၣ်, ဒီးအဝဲဒၣ် ကလီၤဘုသံလၢမံၤအ့လံ ဖဲန့ၣ်ဒီး ခိၣ်နီၢ်လ့န့ၣ် ဘၣ်လၢကွဲးလိာ်သးဒီးဖိဒီးလံၤ ဟးသုးအီၣ်ခးအီၣ် ဟးလၢခူဒိၣ်ပှၢ်ဒိၣ်ပူၤ ဟးသုးအီၣ်ခးအီၣ်တၢ်, ဖဲန့ၣ်ဆၢကတီၢ်ဒီး ထိၣ်လွံၢ်တဲအီၤ ကုၢ်ကုၢ်တြူကုၢ်ကုၢ်, ခိၣ်နီၢ်လ့မၤမ့ချ့ချ့, ကလီၤဘုသံနမံၤအ့အ့, ကုၢ်ကုၢ်တြူကုၢ်ကုၢ်, ခိၣ်နီၢ်လ့မၤမ့ချ့ချ့, ကလီၤဘုသံနမံၤအ့အ့, ဒီးပမ့ၢ်န့ၣ်ဆၢကတီၢ်ဒီး ပမ့ၢ်က့ၤကွၢ်ဖဲန့ၣ်ဒီး ထိၣ်လွံၢ်လၢအကိးဆဲးဖဲမး ဖဲန့ၣ်န့ၣ် အဝဲထိၣ်လွံၢ်ဘုဝဲကွၢ်ထီၣ်ဝဲအီၤနီၤ, လံၣ်ထီၣ်မး ကွၢ်ဝဲဖဲတဘိလၢထိၣ်လွံၢ်ဘုကိးလီၤ, ဖဲတဘိမ့ၢ်မးနီၢ်မုၢ်အ့အဖဲဧၢ, ခိၣ်နီၢ်နမုၢ်အ့အဖဲဧၢ, ဒီးထိၣ်လွံၢ်ဘ့ၣ်ဟဲကိးယၤဒီး လံၣ်လၢနီၢ်မုၢ်အ့အဖဲမးလဲၣ်နီၤ, အဝဲတဲဒၣ်အပှၤလၢသုးအီၣ်ခးအီၣ်တၢ်သ့ၣ်တဖၣ်န့ၣ်, ကနၣ်မ့ၢ်ထံ ထိၣ်လွံၢ်ပှ့ၤတဘ့ၣ်သီၣ်လီၤဆီမးလဲၣ် ကလီၤဘုသံနမံၤထိၣ်လွံၢ်, မၤမ့ချ့ ကလီၤဘုသံနမံၤအ့နီၤ, တၢ်လၢကလီၤန့ၣ် တၢ်ဒိလီၤလၢကျိာ် တၢ်ဒိလီၤလၢစ့ တၢ်ဒိလီၤလၢ တၢ်လံၣ်တၢ် တၢ်လဲၤတၢ် တၢ်ထုးန့ၢ်လွဲန့ၢ်တၢ် တၢ်လၢကလီၤန့ၣ် တၢ်ဒိလီၤလၢကျိာ်လၢစ့, ပှၤသးပှၢ်တဲနမံမံမီၢ်လၢ နမၤသံဂုာ်သ့ၣ် မၤသံဒးဘီ မၤသံကလီၤန့ၣ် အီၣ်လၢနမၤန့ၢ်ကျိာ်မၤန့ၢ်စ့ နမၤန့ၢ်ထူမၤန့ၢ်လွဲ, အဃိသတးန့ၣ်ဒီး ဖဲန့ၣ်ဒီး ဖဲန့ၣ်န့ၣ် ယကတဲ ယကပာ်ပယီၤဖဲတက့ၢ်ဖိ ယကဆဲးတဲဂၤသုမ့ၢ်အတကဲး ဖဲန့ၣ်ဒီး တၢ်လၢဆၢကတီၢ်ခဲအံၤန့ၣ် ထံလီၢ်ကီၢ်ပူၤလၢပှၤလဲၤအိၣ်ဖဲသုးက့ယဲၢ်ပူၤ ပဲၤထၣ် ပူၤပှီၤလ့ခံပူၤန့ၣ်အိၣ်မတၤလဲၣ် အိၣ်ဝဲဒၣ်တၢ်အုၣ်ဝါပၢ်, ဒီးအဝဲန့ၣ်လဲၤလီၤလၢအပူၤကွံာ်ယတဲတဘျီလံနီၤ လဲၤလီၤလၢသုးက့သၢ, လၢသုးက့တဘ့ၣ်ဘၣ်တဘ့ၣ်, လဲၤမၢပှၤတုၤဖဲ ဖဲန့ၣ်တုၤဝဲဒၣ်အဂီၤအဘီအလါ, ဒီးမၢဝဲပှၤရှဲပၠးအီၤဖဲအသၣ်အမံၤ ဖဲတဖျၢၣ်တဖျၢၣ်အလွဲၢ်အမံၤအသၣ်, အလွဲၢ်အဂီၤန့ၣ် နကတဲဒ်လဲၣ်, ပှၤတဲလၢတၢ်သူၣ်ဒူသးဒူအဂီၤအဝါမး တၢ်သူၣ်တီ တၢ်သူၣ်တီ တၢ်စီတၢ်ဆှံ အလါအလါမး, တၢ်သူၣ်တီသးရၣ်အဂီၤမး တၢ်သုညူ တၢ်အဘီမး တၢ်သုညူသပှၢ် ဒီးအလါအလါကဂ့ၤလၢ်ခါန့ၣ် အဝဲန့ၣ်ဒီး ပကတဲလဲၣ် တၢ်သုညူသပှၢ်တၢ်လါမုၢ်လါဟ့လၢ်နီၤ, ဒီးအဝဲဖဲန့ၣ်လီၤ မၢပှၤရှဲပၠးအီၤ အန့ၣ်န့ၣ် ပှၤသးပှၢ်ကမဲာ်တ့ၢ်ဃာ်လံ ဖိဒံပြံဟဲလၢအံၤ ဖိသၣ်ပြံဟဲလၢအံၤ, တံၤသကိးဖီဂီၤချံ တံၤသကိးဖီဘီချံ, တုၤမ့ၢ်ဝးအဝီ 10 ဘျးထီၣ်လၢခိၣ်ဘိၣ်ထံး နကဘၣ်ဖဲန့ၣ် တၢ်ဒိလီၤ ပှၤဖိမုၣ်တၢ်ဒိလီၤပှၤဖိခွါလၢဖဲနီၤ, ပှၤသးပှၢ်တဲဒၣ် တၢ်လၢပှၤဖိပှၤလံၤန့ၣ် ပှၤလံၣ်အီၤဒံးဖဲ ပှၤသီအီၤဒံးသီထံနီၤ, အဝဲအဃိသတးန့ၣ်ဒီး ထိၣ်လွံၢ်ဟီန့ၣ် တဲဘၣ်ခိၣ်နီၢ်လ့လၢ မၤမ့ချ့ ကလီၤဘံသံမ့ၢ်ဘျီန့ၣ် အဝဲနီၢ်မ့ၢ်အ့န့ၣ် က့ၤတဲဝဲဒၣ်ဖဲန့ၣ် ခိၣ်နီၢ်လ့န့ၣ်က့ၤ က့ၤဘျီန့ၣ် ပတဲဒၣ် တၢ်က့ၤကွဲ နမါလၢတၢ်ပူၤလံနီၤ, နီၢ်မ့ၢ်အ့လဲၤအိၣ်လၢန့ၣ်ပံၤဒီးလံ, နကဘၣ်လဲၤဟံးက့ၤ နီၢ်မ့ၢ်အ့လၢန့ၣ်ပံၤဒီးလီၤ. ဖဲန့ၣ်လီၤ နီၢ်မ့ၢ်အ့လီၤန့ၣ်ဒီး တဲဘၣ်ယလိၣ်ဘၣ်လၢနကိာ်ဘိသွံ, တဲဒၣ် ဂုၢ်လၢကျိာ်ကစၢ်စ့ကစၢ်န့ၣ် တဲဒၣ်ယလိၣ်ဘၣ်ဝဲဒၣ် ယလိၣ်ဘၣ်မတၤအကိာ်ဘိသွံလဲၣ်, ယလိၣ်ဘၣ်ခိၣ်နီၢ်လ့အသွံၣ် အကိာ်ဘိသွံၣ်ဘျီန့ၣ်ဒီး တကဘၣ်ဒီလီၤကိာ်ဘိဝဲဒၣ်ဖးကီနၤ ပှၤအံၤ နီၢ်န့ၣ်ဒီး မၤသံဝဲဒၣ်လၢဆၣ်ဖိကီၢ်ဖိလဲၤဆှၢဝဲဒၣ်, ဒီးဖဲန့ၣ်ဂုၢ်တဲ တမ့ၢ်နကိာ်ဘိသွံၣ်ဘၣ်နီၤ, မ့ၢ်ဒၣ်ဆၣ်ဖိကီၢ်ဖိသွံၣ်လီၤ. ယတလီကီယအဲၣ်ဒိးအီၣ်လၢနကိာ်ဘိသွံၣ်. ဒီးဖဲန့ၣ်ဒီးခိၣ်နီၢ်ဒိၣ်လီၤလၢအစုနၢလံ, လဲၤဆှၢလီၤ ဒီးတဲာ်လီၤစုမုၢ်ကျၢၢ် လဲၤဆှၢလီၤဝဲဒၣ်အသွံၣ်ဆူ န့ၣ်ပံၤဒီးလၢ မ့ၢ်အီၤလဲၣ်အလ့အိၣ်ပူၤန့ၣ်, ဟ့ၣ်လီၤက့ၤယၤ နီၢ်မုၢ်အ့ဟီနီၤ, ယလိၣ်ဘၣ်လၢနကိာ်ဘိသွံၣ်လီၤ နီၢ်မုၢ်အ့ဧၢ, အဃိသတးယလိၣ်ဘၣ်လၢ ခိၣ်နီၢ်လၢအကိာ်ဘိသွံၣ်လီၤ. ဖဲန့ၣ်ခိၣ်နီၢ်လ့မၤဒ်လဲၣ်, တၢ်အံၤတၢ်ကီလီၤ. ယမ့ၢ်ဒိးလီၤယကိာ်ဘိဒီး ယတလၢဘၣ်လၢနီၢ်မုၢ်အ့ဘၣ်. ဖဲန့ၣ်ဒီးဆၢကတီၢ်ဘျီဒီး ပှၤသးပှၢ်မၤလဲၣ် မၤသး ခိၣ်နီၢ်လ့ဘၣ်ဒိးလီၤဝဲအကိာ်ဘိဒီးဘၣ်ဆှၢအကိာ်ဘိဆူၣ်ဆူန့ၣ်ပံၤဒီးလီၤ. ဆှၢလီၤအကိာ်ဘိဆူၣ်ဆူန့ၣ်ပံၤဒီးဘျီန့ၣ်ဒီး တၢ်ပျၢ်က့ၤဝဲဒၣ်နီၢ်မုၢ်အ့တဘျီဃီလီၤ. တၢ်ပျၢ်က့ၤနီၢ်မုၢ်အ့န့ၣ် ခိၣ်နီၢ်လ့န့ၢ်ဘၣ်က့ၤနီၢ်မုၢ်အ့ကဧါ, တန့ၢ်ဘၣ်လၢၤဘၣ်. ပှၤသးပှၢ်တဲခိၣ်နီၢ်ဒိးလီၤအစုနၢ တၢ်သးကညီၤတအိၣ်လၢၤ. ဖဲတၢ်ဆၢကတီၢ်ဂ့ၤအခါန့ၣ် ပကတီလၢပသးသမူဒီးတၢ်ထူးတၢ်တီၤန့ၣ်ဧါ. ဒ်သိးယတဲမ့ၢ်က ဘီတ့ညံတဲာ်လုၢ်တဲာ်လုၢ် ဘီအုလုၢ်သံဘီအုလုၢ်, ပှၤတဂၤလၢအိၣ်မူအီၤလၢကစုကစၢ်တကဲမိၢ်ကဲမၤဒၣ် မၤစုဒုၣ်အီၣ်စုဒုၣ် မၤလၢကပၢၤအီၣ်လၢကဝါန့ၣ် တၢ်တဂၤန့ၣ် အိၣ်မူဘၣ်ဝဲအသးသမူထီ. ပှၤလၢအဒိၣ်ထီၣ်ထီထီၣ်လၢတၢ်ကဘျံးကဘျၣ် ဒိၣ်ထီၣ်ထီထီၣ်လၢအီၣ်ခိၣ်ဖးလာ်ဆိန့ၣ် လၢခံကတၢၢ်န့ၣ် ဘီအုလုၢ်န့ၣ်ကဘၣ်သံတဘီအုလုၢ်လီၤ. ပှၤသးပှၢ်တဲ ဆဲသ့ၣ်ဃံးလၢထံအကျါ, ဆဲဝးခီလၢထံအကျါ, ဒ့ၣ်ဒိၣ်ဟဲထီတဝံၣ်ဆှါ, ညၣ်ဒိၣ်ဟဲထီတဝံၣ်ဆှါ, ညၣ်ပီၢ်ဘီတဘ့ၣ်အိၣ်ဒၣ် တကြၢးဝံၣ်ဆှါဘၣ်ဒီးဝံၣ်ဆှါ. လၢခံကတၢၢ်န့ၣ် ပှၤကပၢထံအီၣ်ကီၢ်ဂ့ၤန့ၣ် နမ့ၢ်က့ၤကွၢ်ဝံတဘိၣ်မူအတၢ်တဲန့ၣ် ဃဲၤကနၢက့ၤတၢ်လၢခံန့ၣ် ဃဲၤနီၣ်ဘှဲၣ်, ဘီကနၢက့ၤတၢ်လၢခံန့ၣ် ဘီထးလူဃဲၤနီၣ်ဘှဲၣ် ယူၤထီၣ်ဆူမူလီၤလၢစီၤပၤဝ့ၢ်လူၤ, ထံဆၢလီၤန့ၣ် ထံကိၢ်ကီၢ်ဆၢလီၤကီၢ်ဂီၤလီၤ. ကွံပူၤမ့ၢ်ကဲထီၣ်လၢကဂဲၤ ပှၤဒိၣ်ဒီးပှၤဖှီၣ်ကတလဲလီၤ. ဒီပုၢ်ဒီဝဲၢ်, တၢ်စံၣ်စိၤတဲစိၤန့ၣ် နဃ့ၢ်အီၤတပူၤဘၣ်. ဃုက့ၤပတၢ်စံၣ်စိၤတဲစိၤ, ဃူလိာ်ဖိးလိာ်က့ၤသးကညီဖိ ကွၢ်က့ၤတၢ်အစၢ ဒ်ပစံးတၢ်အသိး, ပသုးရိၣ်မဲခိၣ်ကျၢၢ်ခံဖုဘီန့ၣ် ပဝဲန့ၣ်ပအဲၣ်ဘၣ်အီၤတကးဒံးဘၣ်, ထူအဲၣ်ဘၣ်ယွၤအဲၣ်ဘၣ်, အပှၤကလုာ်ဒီကလုာ်အဲၣ်ဘၣ်အီၤလၢတၢ်ပူၤပူၤတၢ်ချၢချၢ, ဒီးတၢ်ဆၢကတီၢ်ခဲအံၤန့ၣ် ပှၤသးပှၢ်တဲ ဆီလဲအဲၣ်အမါ, ဆီလဲန့ၢ်အမါယံၤယံၤ, ဘၢညၣ်အုၣ်အလၢာ်တထံ အဃိသတးန့ၣ် နလီၤပျံၤကတၢၢ်လၢ နအဲၣ်နမါယံၤဒီးဘၢညၣ်အုၣ်လၢာ်တသံအီၤလၢ လၢမါတဂၤအဃိန့ၣ် ဝၤဘၣ်ဒိးလီၤကိာ်ဘိခိၣ်နီၢ်လ့. အဃိသတးန့ၣ် ပနၢ်ဟူလၢအဝဲန့ၣ် 2015 န့ၣ် စဲစုမုၢ်ကျၢၢ် ဒီး ကီၢ်ပယီၤပဒိၣ်လၢကမၤအီၣ်မုၢ်ကျိၤဝဲၤကွာ်လၢ သုးက့လွံၢ်ပူၤ လၢပီၣ်လဲၣ်နံၤန့ၣ် အၢၣ်လီၤဝဲဒၣ်လၢကမၤဝဲဒၣ်ကဘီသန့ ကထၢတၢ်ခိတၢ်သွဲဒီး မ့ၢ်အီၤလဲၣ် လၢကဒုးအိၣ်ထီၣ်လၢသုးက့လွံၢ်တပီၤပှၤန့ၣ် ပာ်တ့ၢ်ဝဲဒၣ်အတၢ်စံၣ်စိၤတဲစိၤဝဲန့ၣ် အဃိသတးန့ၣ်ဒီး ယအဲၣ်ဒိးတဲပသုးရိၣ်မဲခိၣ်ကျၢၢ် ခံဖုဘီ နလုၢ်နပှ့ၤအိၣ် နထံဖိကီၢ်ဖိဟ့ၣ်လၤက့ၤပီၤနၤ နသုးမုၢ်သံၣ်ဘိ ယူးယီၣ်ပာ်ကဲနၤ ထူအဲၣ်ဘၣ်နၤ ယွၤအဲၣ်ဘၣ်နၤ စးထီၣ်လၢနမိၢ်ဒၢလီၤပတုၤလၢခဲအံၤန့ၣ် ယွၤယူၢ်ထီၣ်ထီနၤ နပှၤကလုာ်ယူၢ်ထီၣ်ထီနၤ အလၢဂုာ်ကျဲးစၢးအီၤ နမၤအဂ့ၤကတၢၢ်လံ ကွၢ်က့ၤပတၢ်စံၣ်စိၤတဲစိၤ ဒီးတၢ်လၢကြၢးဟးဆှဲးဆၢဟးဆှဲး နတမၤဒ်တမ့ၢ်ဘၣ် ဂ့ၤကတၢၢ်လီၤ. ပထံၣ်ဘၣ်လၢ စးထီၣ်လၢနအိၣ်ကၠိလၢမၤနၢၤပျီ ပမ့ၢ်က့ၤလူၤကွၢ်က့ၤနတၢ်စံၣ်စိၤတဲစိၤန့ၣ် နနံၣ်လီၤနံၣ်လါန့ၣ် တမ့ၢ်နံၣ်လီၤနံၣ်လါလၢ နဖျိထီၣ်ပြးဒီးနနံၣ်ဘၣ်. နနံၣ်လီၤနံၣ်လါန့ၣ်ကၢကိၣ်ဘၣ်မနုၤလဲၣ်. နနံၣ်လီၤနံၣ်လါလၢလဲၤဒီးကပၢၤလဲၤဒီးသွံၣ်ဒီးလဲၤဒီးထံ ဒီးနကြၢးဒီးတၢ်လီၢ်တၢ်လၤ နကြၢးဒီးတၢ်စိတၢ်ကမီၤ လၢထူဟ့ၣ်လီၤနၤ ယွၤဟ့ၣ်လီၤနၤ နတၢ်စိတၢ်ကမီၤလၢအအိၣ်ဒီးနၤလၢနနံၣ်လီၤလါန့ၣ် တမ့ၢ်လၢ ပဝဲ ပှၤကညီဖိကဒဲဒဲ ပဟံၣ်စိဟံၣ်ကမီၤ ပတီၣ်ထီၣ်နၤတမ့ၢ်ဘၣ်. ထူတီၣ်ထီၣ် ယွၤတီၣ်ထီၣ် နကဲဒၣ်ခၢၣ်စးလၢနပှၤကလုာ်ဒီကလုာ်အဂီၢ် တၢ်လၤတၢ်ကပီၤလၢနဒိးန့ၢ်အီၤန့ၣ်မ့ၢ် ထူဟ့ၣ်လီၤနၤ ယွၤဟ့ၣ်လီၤနၤန့ၣ် ပတဲသ့လီၤ. အဃိသတးန့ၣ်ဒီး ပမ့ၢ်တဲန့ၣ်တၢ်လၢတၢ်ကဲခိၣ်ကဲနၢ်တဂၤတဂၤ မ့တမ့ၢ်ထူဟ့ၣ်လီၤယွၤဟ့ၣ်လီၤ ထူကတဲာ်ကတီၤတၢ် ယွၤကတဲာ်ကတီၤတၢ်လၢအဂီၢ်န့ၣ်ဒီး တညီဘၣ်. နကန့ၢ်အီၤဖှံဖှံဖိ လွဲၢ်လွဲၢ်ဖိ ညီညီဖိတညီဘၣ်. ဒ်သိးပှၤန့ၢ်တၢ်လီၢ်တၢ်လၤ ဒ်သိးနၤကၢကိၣ် ဘၣ်မနုၤလဲၣ် ထူကတဲာ်ကတီၤတၢ် ယွၤကတဲာ်ကတီၤတၢ်. အဃိသတးန့ၣ် ပဘၣ်လူၤကွၢ်က့ၤပတၢ်စံၣ်စိၤတဲစိၤ ဒီး ပသုတလီၤဖးအံၤဒီး ပပှၤကလုာ်တဂ့ၤ ပသုတလီၤဖးအံၤဒီး ပှၤလၢအနာ်န့ၢ်ပှၤလၢအတ့လီၤပှၤတဂၤ နာ်န့ၢ်ပှၤလၢ ပကကဲထီၣ်ခၢၣ်စးလၢပပှၤဒီကလုာ်အဂီၢ်န့ၣ်ဒီး ပကသ့ပာ်သူၣ်ပာ်သးအီၤ တမ့ၢ်လၢပတဲဆါလိာ်သးဘၣ် ပအဲၣ်လိာ်သး ဒ်သိး ပတဲတၢ်န့ၣ်တဘျီခီန့ၣ် ပသ့ၣ်နီၣ်ထီၣ်က့ၤနတၢ်စံးတၢ်ကတိၤအါမးလၢတဲကဲထီၣ်တၢ်ဂံၢ်တၢ်ဘါလၢပဝဲထံဖိကီၢ်ဖိအဂီၢ် သုးမုၢ်သံၣ်ဘိအဂီၢ် ပဒိၣ်ပှၤဂီၢ် တၢ်ဘၣ်န့ၣ် ပကဘၣ်ဆၢထၢၣ်ဒူဒူ တၢ်တဘၣ်န့ၣ် ပဘၣ်တဲတုၤအဘူး ပသ့ၣ်နီၣ်တဘျီလၢနဟဲအိၣ်ကိးပှၤလၢမဲၢ်ရမိၢ်အတီၤတဆံလၢ ချးလၢပတဲလဲၣ် ကဝီၤတဆံ ကဝီၤယဲၢ်အတီၤတဆံကၠိန့ၣ် ပကဲထီၣ်ထံဖိကီၢ်ဖိန့ၣ် ပတဘၣ်ကဲထီၣ်လၢပတိငါအဒီယုၢ်တဂ့ၤ. တၢ်တဘၣ်န့ၣ် ပဘၣ်တဲ တၢ်သူန့ၣ်ဘၣ်တဲ တၢ်သူန့ၣ်ဘၣ်တဲသူ တၢ်ဝါန့ၣ်ဘၣ်တဲဝါ တၢ်ဂီၤန့ၣ်ဘၣ်တဲဂီၤ ဒီးပတဘၣ်အိၣ်လီၤတဲာ်လၢပှၤလီၢ်ခံ သးထံၣ်ဘၣ်ပှၤတနီၤနီၤ အတၢ်ပျံၤအီၤတၢ်န့ၣ် အိၣ်ကိးဃး သးဟဲလၢမဲဆီ အနကစၢ်တဲဝဲထီဘိလီၤတၢ် အပူၤကွံာ်န့ၣ် တၢ်လီၢ်ကျါန့ၣ် မ့ၢ်လဲၤတတီၤတီၤအါတက့ၢ်ဟ့ၣ်ဂံၢ်ဘါထံဖိကီၢ်ဖိဒီးတဲဝဲ ဒုးသ့ၣ်နီၣ်ထီၣ်ကွံာ်ဝဲထံဖိကီၢ်ဖိ တၢ်လဲၤလၢမဲဆီး ပှၤတနီၤထံၣ်ဝဲဒၣ်ပလံၤဟဲကိးက့ၤအဖိလၢဒၢး မၢဝဲတၢ်ဟဲက့ၤစံၣ်လၢဒၢး, ဒီးပလံၤဟဲဟဲလၢအတၢ်ဂ့ၢ်တၢ်ကျိၤဒၣ်ဝဲတမ့ၢ်လၢကဟးဃုတၢ်ဃိၤတၢ်ဒီး တၢ်လဲၤတၢ်က့ၤအိၣ်လဲၣ်ဒီး, အဃိသတးန့ၣ် သးက့ၤကွၢ်လၢသးပှၤကလုာ်အတၢ်ဘၣ်ပျံၤတၢ်န့ၣ် ခံထၢထၢသၢထၢထၢ, သးဝဲသးတလိၣ်ဘၣ်လၢထံဖိကီၢ်ဖိပျံၤသးဘၣ်. သးလိၣ်ဘၣ်လၢတၢ်တဘၣ်န့ၣ် ထံဖိကီၢ်ဖိတဲသး ထံဖိကီၢ်ဖိဟ့ၣ်ပလီၢ်သး, ဒီးအဃိန့ၣ်ဒီးပှၤသးပှၢ်တဲလီၤ တၢ်လၢမိၢ်အဲၣ်အဖိန့ၣ် ကဘၣ်ဖျ့လၢနီၢ်ဖျ့လီၤ. ပှၤလၢ ပှၤဂၤစံးသးအဲၣ်ပှၤအဲၣ်ပှၤသ့လီၤ. ပှၤကညီတဂၤ အမ့ၢ်တတဲပှၤန့ၣ် အကတဲလၢ ပကဆိကမိၣ်လၢအအဲၣ်ပှၤန့ၣ်မုၢ်လၢ်တဂ့ၤ, ပမိၢ်ပၢ်လၢပျၢၤတဲပှၤလီၤ. ပှၤလၢအသိၣ်နၤတဂၤ မ့ၢ်တဲတၢ်တခါလၢတဘၣ်ဘၣ် မ့ၢ်တဲနၤတဂၤန့ၣ် ပှၤန့ၣ်အဲၣ်ဘၣ်နၤ, တအဲၣ်ဒိးလၢနသးသမူဟးဂီၤဘၣ်, သးသမူဟးထီၣ်ဘၣ်, ဒီးတကဲထီၣ် တအဲၣ်ဒိးလၢနကဲထီၣ်ပှၤမံၤအၢသးသီလၢနကဲထီၣ်ပှၤဟုၣ်ပှၤဘျးတၢ်ဘၣ်. ဒ်သိးနမုၢ်ဂၤဖါတံၢ်နပုၢ်တဝဲၢ် မ့ၢ်တဲဒၣ်အ့ ဒ့ဖိအီသံးတဂ့ၤ, အ့ ဒ့ဖိလဲၤဟုၣ်တၢ်တဂ့ၤ, ဒ့ဖိမၤတၢ်ဝဲန့ၣ်တဂ့ၤန့ၣ် ပှၤတဂၤန့ၣ်တမ့ၢ်လၢအကွၢ်နၤတမုာ်ဘၣ်, အဲၣ်ဘၣ်နၤလၢာ်သး ဒ်သိးနကကဲထီၣ်ပှၤဂ့ၤပှၤဝါအဂီၢ်, ဒီးနကကဲပှၤဘၣ်ဘျုးလၢပှၤအါဂၤအဂီၢ် အဃိတသိၣ်နၤ ဒီးအဝဲန့ၣ်ပာ်နၤလၢဖိ ပာ်နၤလၢလံာ် ပာ်နၤလၢသုး ပာ်နၤလၢညၣ်, ပှၤတဂၤမ့ၢ်တတဲနၤ နဘၣ်ဆိကမိၣ်လၢအအဲၣ်နၤန့ၣ် ဆိကမိၣ်နီတဘျီတဂ့ၤ, တဘၣ်ဆိကမိၣ်လၢအပျံၤနၤ တဆိကမိၣ်နီတဘျီတဂ့ၤ. ပှၤအဲၣ်ဘၣ်အီၤ ဒ်သိးပသုးရိၣ်မဲခိၣ်ကျၢၢ်ခံန့ၣ် ပှၤအဲၣ်ဘၣ်အီၤ, ဖုဘီန့ၣ် ပှၤအဲၣ်ဘၣ်ဒိၣ်ကတၢၢ်လီၤ. ယၤစ့ၢ်ကီးယအဲၣ်ဘၣ်လီၤ. တဘျီခီန့ၣ် ပမ့ၢ်ဘူၣ်ထီၣ်ဘါယွၤ ပဘါထုကဖၣ်အဂီၢ်, ပမ့ၢ်ဟဲအိၣ်လၢထံဂၤကီၢ်ဂၤနာ်က့န့ၣ် ပလဲၤထီၣ်တြိာ်စိမိၤန့ၣ် ပခိၣ်ပနၢ် တၢ်အိၣ်ဖှိၣ်သရၣ်သမါ သရၣ်ဒိၣ်သမါထီ ထီဘိသ့ၣ်နီၣ်ပခိၣ်ပနၢ်လၢထံလီၢ်ကီၢ်ပူၤ သုးမုၢ်သံၣ်ဘိထံဖိကီၢ်ဖိ ပမၤစၢၤမ့ၢ်တသ့နာ်က့ဒီး ဖဲပမၤစၢၤသ့န့ၣ် လၢတၢ်ထုကဖၣ်ပထုကဖၣ် နာ်က့တၢ်လၢပတဲခဲလၢာ်န့ၣ် တမ့ၢ်လၢပသးဟ့ပထံဖိကီၢ်ဖိ ပကလုာ်ဒၣ်ဝဲ ပသးဟ့လိာ်သး, ပဘီလိာ်ပသး ပအဲၣ်လိာ်ပသး ပတလီၤကီလၢ ပကဲထီၣ်ပှၤဒီတကလုာ်ညါဒီး ပထဲတၢ်ခွဲးတၢ်ယာ်တအိၣ်တမ့ၢ်အလီၢ်, ဒီးပမ့ၢ်တသ့တဂၤဒၣ် ပှၤဂၤသ့အိၣ်ဒီဒူၣ်, ပမ့ၢ်တဘၣ်တဂၤဒၣ် ပှၤဂၤဘၣ်ဒီဒူၣ်ဒီး နာ်က့န့ၣ် ဒ်သိးယတဲမ့ၢ်ကခီၣ်ထံး တၢ်လၢပှၤကညီန့ၣ် တလီၤကီလၢအကစၢ်ကဒဲကဒဲ တဲလိာ်သး သိၣ်လိာ်သး ကနၣ်လိာ်သးတမုာ်ဘၣ်. ပှၤဂၤမ့ၢ်ဖီၣ်လၢအနၢ် ပှၤဂၤမ့ၢ်ပၢဆှၢအီၤဒ်န့ၣ် ဃူပြဲး လဲၤဂၢၢ်ဂ့ၤမး ဘၣ်ဂ့ၤမး ဒ်သိးလၢဟဲအိၣ်လၢထံဂၤကီၢ်ဂၤန့ၣ် ကီၢ်လၤမ့ၢ်တဲ ယဲ okay မ့ၢ်လၢလၤလၢပယီၤကျိာ် ဟုတ်ကဲ့ ဟုတ်ကဲ့ဗျာ ဟုတ်ကဲ့ ဗိုလ်မှူး လဲၤဟီန့ၣ် ဒုၣ်ဒါန့ၣ် တၢ်ကိးလၢဖါတံၢ် နန့ၣ်အန့ၣ် ဟဲလၢအဘိၣ်ကၠိ နန့ၣ်ကိးလၢကီၢ်ပဒိၣ် အတၢ်ဟဲအီၤန့ၣ် သုးမီၤစိရိၤကိးလၢတဘိၣ် ကိးလၢတမျၢ် ငပှ့ အဝဲန့ၣ်ကိးလၢပဒိၣ် နကွၢ်ပှၤကညီအတၢ်ကိးဒီး ဒုၣ်ဒါကိး ထံဂၤကီၢ်ဂၤကိးန့ၣ် ဒ်သိးကီၢ်ဘုၣ်ကီၢ်လၤန့ၣ် မၤတၢ်မ့ၢ်ဘၣ်အါ well thank you very good ကမၤကဲ fuck you အဝဲန့ၣ်ပှၤကညီန့ၣ် အတၢ်ဘၣ်မုာ်ကန့ၣ်န့ၣ် အဃိသတးန့ၣ် တၢ်ခါတခါန့ၣ် ပဝဲပှၤကညီန့ၣ် ပလိၣ်ဘၣ်လဲၣ်. ပမ့ၢ်ပှၤတကလုာ်ဖးဒိၣ်ဒီး ဘၣ်မနုၤလဲၣ်. ပကဘၣ်စူၢ်လိာ်ပသး နၢ်ဟူလိာ်ကလုာ် စူၢ်လိာ်ကလုာ် ဒီးပာ်လုၢ်ပာ်ပှ့ၤလိာ်သး ပမ့ၢ်တဲတၢ်ဒီးကနၣ်မ့ၢ်လီၤတံၢ် မ့ၢ်ဘၣ် နၢ်ပၢၢ်မ့ၢ်ဒိၣ်ကဲ ဟ့ၣ်ဂံၢ်ဘါအါထီၣ် ဒ်သိးပဝဲ ပမ့ၢ် ပထုးပကၠီၣ်မ့ၢ်နံၤကီတဖံးဒီး အဝဲ မ့ၢ်မၤထီထီၣ်ကီးဝဲ တဖံးကဒီးန့ၣ် ထီထီၣ်ကဲ အဃိပသးပှၢ်တဲဒၣ် တၢ်လၢပှၤကညီအတၢ်မၤလီၤဒ် ပှၤတဂၤလၢ ပျံၤဘိထီလံဒီး ပကၢပကၠီၣ်ထီၣ်ဒီးကၠီၣ်ဒ် ပဝဲပကဲပျံၤဖုၣ်လံ ပဒီးတဲာ်ဖုၣ်လီၤပှၤဒ် ပသုတမ့ၢ်တၢ်ဒ်န့ၣ်တဂ့ၤမး ကညီဖိ ဆၢကတီၢ်ဘၣ်လံ ပဂဲၤဒီးပဘၣ်သ့ၣ်ညါပတၢ်ခွဲးတၢ်ယာ် ပဘၣ်သ့ၣ်ညါ ပတၢ်ဖံးတၢ်မၤကျိၤကျဲ ယထံၣ်ဘၣ်တခါ လၢ phone လၢပမၤသံသရၣ် လၢပမၤသံဝဲဒၣ် သုးက့လွံၢ် စီၤသရၣ်အဲၣ်ခုၣ် ယထံၣ်လၢပှၤ Facebook ဖျၢၣ် ယခီၣ်ဖံးဃာ်ဃဲ ယကွၢ် ပှၤကညီဖိ အအံၤန့ၣ် တဲကမၤန့ၢ်က့ၤတၢ်ခွဲးတၢ်ယာ် ကပၢအပှၤကလုာ် ကပၢအပှၤဂီၢ်မုၢ် ဒီးသးအိၣ်လီၤလၢမၤသံတၢ်ကါအံၤလီၤ. လီၤလီၤန့ၣ် နလဲၤလၢနဖုဒီးတဲမ့ၢ် နလဲၤရ့ဒီး DKBA နလဲၤလၢနလဲၤရ့ဒီး BGF နလဲၤရ့ဒီး PC နထံဖိကီၢ်ဖိလဲၤတပူၤဒီးဘၣ်ပျံၤ လဲၤပူၤဘၣ်ပျံၤ တဖုအပာ်ဖီၣ်တၢ်စုဝဲ ခံဖုအဖီၣ်တၢ်စုဝဲ နတဲလၢ KNU ဒီး KNU ကနၣ်တသ့ နတဲလၢ DKBA DKBA နၢ်တသ့ နတဲလၢ PC PC နၢ်တသ့ နတဲလၢ BGF BGF နၢ်တသ့ နကတဲဂၤလၢ KTLA ဒီးပနၢ်မ့ၢ်တသ့ဘၣ်လီၤန့ၣ် နကဲထံဖိကီၢ်ဖိဒိၣ် နကလဲၤအိၣ်မူကလဲၣ်. နာ်က့လၢခံကတၢၢ်ယအဲၣ်ဒိးတဲတခါယၤ မ့ၢ်ဘၣ်ဒီး ဟံးန့ၢ် မ့ၢ်ကမၣ်ဒီးတဲကွံာ် ယၤတဂၤ ယတမ့ၢ်ပှၤလၢပှၤပှဲၤဘၣ် ယတဲလိၤလိၤလီၤ. ယမ့ၢ်သ့ဖဲလဲၣ်သ့ ယမ့ၢ်ဘၣ်ဖဲလဲၣ်ဘၣ် နတဂၤန့ၣ် တဝါမုာ်ဘၣ်. ဝးဘိဝးတၢၢ်ထံလီၤ. နာ်က့န့ၣ် ယအဲၣ်ဒိးဆၢကတီၢ်ခဲ ထံဖိကီၢ်ဖိ သ့ၣ်နီၣ်ထီၣ်က့ၤ ပမံၤပပှၢ်တၢ်စံးတၢ်ကတိၤ, ဃဲၤကနၢၤတၢ်လၢခံဃဲၤနီၣ်ဘှဲၣ်, ဘီကနၢၤက့ၤတၢ်လၢခံဘီထးလူ, ဃဲၤနီၣ်ဘှဲၣ်ယူၤထီၣ်ဆူမူလီၤလၢစီၤပၤအဝ့ၢ်လူၤ. အဃိသတးန့ၣ်ဒီး ထံလူၤသးကဘၣ် လီၤဒးလၢာ်ကဘၣ်က့ၤထီၣ်ဖီဆၢကတီၢ်ဘၣ်လံ. ပကကဲထီၣ်ငတိငါအါ, ပှၤအမဲာ်တထံၣ်ပှၤနၢ်တအၢ, ပှၤဝံဝးဒိခွဲဆံးယံာ်လဲၣ်, သုလီၤကီသုတၢ်ခွဲးတၢ်ယာ်, ဒိးသန့ၤဒီးသုကစၢ်ဘၣ်, သုကစၢ်ဒၣ်ဝဲကဘၣ်သ့ၣ်ညါသုတၢ်ခွဲးတၢ်ယာ်. ပဝဲသုးမုၢ်သံၣ်ဘိပဖီၣ်တၢ်စုကဝဲၤ, ပဒိးကိးလီၤသးလၢကလုာ်အဂီၢ်, ပမၤတၢ်အံၤကဲပပှၤဒီကလုာ်အဂီၢ်, ပပုၢ်ပဝဲၢ်သံတ့ၢ်လံ, ပဆွေပမျိုးသံတ့ၢ်လံ, မူတကိးလၢလဲၤဒီးပှၤသံတ့ၢ်လံ, မ့ၢ်ပှၤလၢအသံသ့ၣ်တဖၣ် နကပာ်အီၤလၢတၢ်မနုၤလဲၣ်. လုၢ်လီၤဝဲနီၢ်ခိ, လုၢ်လီၤဝဲသွံၣ်, လုၢ်လီၤသးသမူဒီတဖျၢၣ်, ဒီးနကပာ်အီၤလၢတၢ်မနုၤလဲၣ်. နမၤတၢ်တခါအံၤခါဂ့ၤ, နဒိးကသ့ၣ်တဒု နမ့ၢ်တသ့ၣ်ညါအမိၢ်အဖါန့ၣ်, ယတဲနၤ, မၤဖဲလဲၣ်မၤ, သံဖဲလဲၣ်သံ, အက့ၢ်အဂီၤဖျါထီၣ်တန့ၢ်ဘၣ်. အက့ၢ်အဂီၤဖျါထီၣ်ကန့ၢ်အီၤန့ၣ်, သုကဘၣ်သ့ၣ်ညါသုခွဲးသုယာ်, ဒီးသုတၢ်ပၢတၢ်ပြး, ဒီးသုမၤတၢ်ခါအံၤအမိၢ်လံၤမိၢ်ပှၢ်လီၤတံၢ်လီၤဆဲး, ဒီးကသ့ၣ်ပှၤသ့ၣ်ညါအမိၢ်ဖါလီၤတံၢ်လီၤဆဲး, ပမ့ၢ်သံကွၢ်အမိၢ်အဖါန့ၣ် တလိၣ်လၢကစံၣ်လီၤကွၢ်ခံဘၣ်. ယဒိးတၢ်ဒ်အဖါ, ယဒိးတၢ်ဒ်အမိၢ်, သုတလီၤဂာ်ဒ်ပှၤသးပှၢ်တဲ တၢ်ဟူပီၢ်ထံပီၢ်ယိာ်ကိၣ် တသ့ၣ်ညါထံစၢၢ်ထံယိာ်, တၢ်သ့ၣ်လးပီၢ်ထံသ့ၣ်လးနံၤ တသ့ၣ်ညါထံထၣ်ထံခံ, သုတမ့ၢ်တၢ်ဒ်န့ၣ်တဂ့ၤ. သုတမ့ၢ်တၢ်ဒ်န့ၣ်တဂ့ၤ. ကွၢ်က့ၤထံထံ, ဆိကမိၣ်က့ၤမ့ၢ်ဘျဲး, ကွၢ်က့ၤထံထံ ဆိကမိၣ်က့ၤမ့ၢ်ဘျဲး. အဃိသတးန့ၣ်ဒီး တၢ်ရ့ဒိၣ်လၢပကညီဖိကဘၣ်သ့ၣ်ညါတၢ်ခွဲးတၢ်ယာ်, တသ့ၣ်ညါအဃိန့ၣ် မၤသံမၤဝီလိာ်သး ယဲၢ်ယဲၢ်စဲးစဲး, အဘူးတၢၢ်ဒ်သိးစီၤဒါဖိလၢညါ တဲလဲၤကူၣ်တဲလၢခံကတၢၢ်လီၤန့ၣ်, လၢနၤန့ၣ် တဲန့ၣ်ပှၤဆှၢထီၣ်န့ၢ်ပျၢ်အီၤဒံး, ပှၤအိၣ်လၢပှၤတူၢ်ဘၣ်တၢ်လၢတၢ်အိၣ်ဆှၢပှၤတူၢ်, တသ့တူၢ်ဘၣ်ဆှၢထီၣ်စီၤဒါဖိ, စီၤဒါဖိအအိၣ်ယိၤကီၢ်ပူၤလီၤဒီး တဲဒီး အဂ့ၤကတၢၢ်လၢခံဒီး စီၤဒါဖိကဘၣ်ဟ့ၣ်လီၤဝဲသးသမူလၢအပှၤကလုာ်အဂီၢ် ကဲထီၣ်မၤထူရၤစ့ၢ်ကီးလီၤပှၤကျါန့ၣ်, မၤထူရၤသပှၢ်ကတၢၢ်လီၤပှၤကျါန့ၣ်, တမ့ၢ်ပှၤကလိာ်ကလာ်ဘၣ်. အဃိသတးန့ၣ်ဒီး ပဝဲပအိၣ်ခဲအံၤန့ၣ် သ့ၣ်နီၣ်ထီၣ်ဝံတဘိၣ်မူတၢ်ကတိၤ, သ့ၣ်ဖူလၢအရ့ထီတဖုန့ၣ် ပှၤခွ့ပာ်ဒီးပှၤဒံၣ်ပှၤဒၢပှၤအီၣ်နုၢ်အီၣ်ဆူၣ်ဘံၣ်တုၤဘံဃာ်လီၤ. ရ့လီၤက့ၤတဖုန့ၣ် တီၢ်မုၢ်ကဘျံးသုကွံလီၤ. ပှၤခွ့မ့ၢ်ပာ်န့ၣ် ဘၣ်ပှၤခံဃၢလီၤ. ပမ့ၢ်က့ၤကွၢ်ပှၤတၢ်ပူၤတၢ်တဲအံၤ သီၣ်ဘူၣ်ဒိၣ်ဆဲးလၢထံဂၤကီၢ်ဂၤလီၤ. ပှၤအိၣ်လၢကၠီၣ်တဲာ်ပူၤဆၢနာ်က့ တနီၤနီၤကျါန့ၣ် တဲတၢ်တဘူၣ်ဘၣ်, ဘၣ်မနုၤလဲၣ် ပှၤဃုအီၤဘၣ်ဒံးအဃိသတးန့ၣ်, မ့မ့ၢ်လၢကီၢ်ပူၤဆၢဒၣ်လူၤဆိၣ်မိၢ်ဘှံးပြံဒီး မ့ၢ်သီၣ်ထီၣ်ဒီးလီၤ, မ့ၢ်တသီၣ်တကဲထံဂၤကီၢ်, ပှၤဃုအတၢ်ဂ့ၢ်တၢ်ကျိၤ ပှၤမၤသံမၤဝီဒီး သီၣ်ဝဲတဘူၣ် ဘူးကတၢၢ်လၢပမုၢ်ပပုၢ်ဝဲ သုးက့ယဲၢ်ပူၤတဲတၢ်ဒီးပှၤလီၤ. သးမ့ၢ်အိၣ်သးထီၣ်လဲသးလူၤကနၣ်အီၤ ပတၢ်တဲဘျီဘျီ, ဒီးနတဲတၢ်န့ၣ်ဒီးအလိၤလိာ်သးလီၤ အဘၣ်လီၤ. နအိၣ်တၢ်လီၢ်ကျါ နသီၣ်တဘူၣ်ဘၣ်. ပမ့ၢ်အဘၣ်တဘၣ်မၤအဲၣ်, အမ့ၢ်ကမၣ်တဘၣ်မၤအဲၣ်, မ့ၢ်ထဲတၢ်ခိတၢ်သွဲမ့ၢ်မၤတခါခါ နဘၣ်လဲၤ, သီၣ်ထီၣ်နဘၣ်လဲၤနတလဲၤဒၣ် အဝဲအိၣ်ဒၣ်လၢ ဃုအါထီၣ်နတၢ်ဂ့ၢ်တၢ်ဝီ, ဒီးပှၤဘၣ်မူဘၣ်ဒါဖးဒိၣ်တဂၤ အဝဲတဲလံ, ပဝဲပမ့ၢ်တဲတၢ်ဒ်သိးသုမ့ၢ်ဘူၣ်, ပမ့ၢ်အနီၢ်ဒီးလီၤတဲကြၢးတဲမး, ပမ့ၢ်တဲန့ၣ် ပသုကဘၣ်ကးပှၤတကထိသုအဖီခိၣ်မးဒီး တၢ်တဲဒ်သိးသုတဲန့ၣ် ပတဲအဘူးဒီး, ခီဖျိပသုတအိၣ်ထဲန့ၣ်အဃိန့ၣ် ပတဲတၢ်တဘူၣ်ဘၣ်. နသးကွၢ်ဒီးလိၣ် တၢ်ဟူးတၢ်ဂဲၤတၢ်ပာ်သူၣ်ပာ်သးန့ၣ် တဘျီတခီၣ်န့ၣ် တလိၣ်လိာ်သး ပမၤသးလီကီထံလီကီကီၢ်ဘၣ်ဒၣ် ကဲထီၣ်ဒ်သိးပိာ်ကိးယံလီၤ နီၢ်တဂၤ မ့ၢ်ဟုၣ်မ့ၢ်ပှဲၤဒီးဝံၤလီၤ န့ၣ်ဘျီန့ၣ် တဲလီၤဝဲဒၣ်လၢ ခိၣ်နၢ်တနီၤတဲလၢပှၤတစိၤလဲၤစိၤဟဲလီၤ သးပှၢ်မ့ၢ်သံဒီးပှၤလၢခံ ထွဲလၢဟဲဖီၣ်ထီၣ်က့ၤလီၤ. မ့ၢ်လၢ media လၢပတဲအီၤမး တအဲၣ်ဒိးပာ်တၢ်န့ၢ်ဖိမုၣ်ဖိခွါလၢတၢ်စံၣ်စိၤတဲစိၤဘၣ်. ပာ်တၢ်န့ၢ်ဖိမုၣ်ဖိခွါလၢဃဲးကနၣ်ဘီခိၣ်ကၠူဘၣ် နာ်က့တၢ်တဲလၢတဲလီၤ ပြောတစ်မျိုးဒီး လုပ်တစ်မျိုးလီၤ ဒ်သိးပယီၤအတၢ်တဲ ပသးအံၤဖယါဖယါလၢအံၤကါယါကါယါလီၤ တၢ်န့ၣ်သးမၤဒ်လဲၣ် တညီဘၣ်တၢ်အိၣ်သး. နာ်က့အဆၢကတီၢ်ဘၣ်လံ စၢဖှိၣ်သွံၣ်ဘၣ်လံ စၢဖှိၣ်သွံၣ်သံတၢ်န့ၣ် မ့ၢ်အိၣ်နာ်က့ဂၤတီၤဂၤတီၤန့ၣ် ကဘၣ်သ့ၣ်ညါလိာ်သးခွဲးယာ် ကဘၣ်သ့ၣ်ညါတၢ်လၢပမၤအီၤခါ အတၢ်တိာ်ထူအတၢ်ကွၢ်စိဒီး ယဒုးဝဲဒၣ်သနူတဂ့ၤဘၣ် အာဏာရှင် အာဏာယူ တမ့ၢ်လၢပဒုးခဲန့ၣ် ပဒုးသုးမီၤစိ ပတဒုးဝဲ ပယီၤကလုာ်ဒူၣ်စိတမ့ၢ်ဘၣ်. ရာဇဝတ်ဆိုတာ ပမာလူမျိုး မဟုတ်ပါဘူး. တၢ်လၢ ကရင်လက်နက်ကိုင်အဖွဲ့ ဘာဖြစ်လဲ ကရင်လက်နက်ကိုင်အဖွဲ့ ချေမှုန်းတာ တိုက်ခိုက်တာ တိုက်ဖျက်တာ အာဏာရှင် အာဏာယူ စနစ်မကျ နည်းမကျ အဃိသတးန့ၣ် ပပှၤကလုာ်ကညီဖိန့ၣ် ပၢၢ်ဆၢအီၤတၢ်ဝဲန့ၣ် မၤသံမၤဝီတၢ်တအိၣ်ဒီး တၢ်ဒိသူၣ်ဒိသးဘၣ်, မၤသံတၢ်လၢဆူၣ်မဲာ်ကဲမဲာ် တကြၢးမၤသံဘၣ်, မၤသံတကြၢးဆီၣ်တံၢ်ဘၣ်, ဆီၣ်တံၢ်တကြၢးယီၢ်ဘၢဘၣ်, ယီၢ်ဘၢတကြၢးမၤဟးဂီၤဘၣ်, မၤဟးဂီၤအဃိသတးန့ၣ် ပပှၤကလုာ်ကညီန့ၣ် ဖီၣ်တၢ်စုကဝဲၤဒီသဒၢတၢ်ဝဲန့ၣ်, ပၢၢ်ဆၢဝဲတၢ်ဝဲန့ၣ်, ပၢၢ်ဆၢဝဲသနူဝဲန့ၣ်, နာ်က့န့ၣ် ပက့ၤကွၢ်က့ၤခဲအံၤန့ၣ် သနူဝဲန့ၣ် ပမၤတမံၤဒီး ပတဲတမံၤပမၤတမံၤလီၤ. ပတဲတမံၤပမၤတမံၤလီၤ. အဃိသတးန့ၣ်ဒီး ယတဲဘၣ်သးလၢယပှၤကလုာ်မၤတၢ်ကန့ၣ်လၢၤဘၣ်. ပဒုးပယီၤ, ပ ပဒုးသနူမကၢ်နီၤ, ပဒုးပယီၤတမ့ၢ်ဘၣ်နီၤ, ပပၢၢ်ဆၢတၢ်လၢတၢ်ကျဲတဘၣ်ဘၣ်, ပမ့ၢ်မၤကၤလီၤကျဲတဘိန့ၣ်န့ၣ် ပဒ်သိးလီၤန့ၣ်မ့ၢ် ပတဲလိာ်သးကသ့ဧါ. ခဲအံၤန့ၣ် ပမၤသံဝဲ သရၣ်ဟဲခုၣ်န့ၣ် ပှၤပာ်လီၤက့ၤလၢ Facebook န့ၣ် ယတဲပှၤကညီလံ, ယပှၤကလုာ်လၢအဖီၣ်တၢ်စုကဝဲၤကိးဖုဒဲးန့ၣ် DKBA တတဲဘၣ်, ကယဲၢ်မ့ၢ်ပပှၤကလုာ်န့ၣ် ပတအိၣ်ဒီးတၢ်မဲာ်သူမဲာ်ဂီၤလီၤဖီခိၣ်ဘၣ်. သုဒုၣ်သုဒါန့ၣ် သုမ့ၢ်ထံၣ်လၢအတဂ့ၤ အတဂ့ၤဘၣ်လၢ မၤအၢမၤသီတၢ် သုမ့ၢ်မၤန့ၣ် တဘၣ်မၤအၢမၤသီ ဒ်သိးအမၤတၢ်အသိးတဂ့ၤ, ဟ့ၣ်ကၣ်တၢ်တဂ့ၤ, တၢ်ဟ့ၣ်ကၣ်န့ၣ်တအိၣ်ဒီးပှၤဘၣ်. မၤသံအီၤတအိၣ်ဒီးဒိတၢ်ဂီၤတၢ်ဖီၣ်တဂ့ၤ, မ့ၢ်မၤသံန့ၣ် တဘၣ်မၤသူမၤဆါ ညံစဲအဘျးနူဘျးနးဘၣ် မၤတရီတပါတဂ့ၤ. အကူအကၤမ့ၢ်ဂ့ၤ အနီၢ်မုၢ်နီၢ်တယၢ်မ့ၢ်ဂ့ၤန့ၣ် တဂ့ၤဘၣ်. မ့ၢ်သးဒွဲၣ်ဝဲဒွဲၣ်ဝဲအပျီပျီရှဲရှဲဂ့ၤဂ့ၤဝါဝါ, မ့ၢ်သးမၤသံမၤသံအီၤလၢသုတသ့ၣ်ညါကီးဝါဆူဆါ, အဝဲန့ၣ်ဒီး ကမ့ၢ်ဝဲတၢ်တခါလၢ တၢ်လၢဒုၣ်ဒါန့ၣ်ဒီး ချုးနၤမၤနၤ, နချုးအီၤဒီးနမၤအီၤ, နာ်က့န့ၣ် မၤလၢအဆိကမိၣ်တၢ်တချုးတဂ့ၤ, ဆိၣ်တၢ်တဂ့ၤ ထုတၢ်တဂ့ၤ. အဃိသတးန့ၣ်ဒီး မုၢ်တနံၤန့ၣ် သုကန့ၢ် တၢ်လၢသုကြၢးဒိးန့ၢ်က့ၤ သုကဒိးန့ၢ်က့ၤ. အဃိသတး ယတဲအပူၤကွံာ် ယတဲစၢၤသုတဘျီလံ သုမ့ၢ်ပာ်သူၣ်ပာ်သး ယတဲလၢ social media အံၤန့ၣ်, ယတကိးဂၤ အဝဲအိၣ်လၢတီအူ, ပှၤကမၤသံဒုၣ်ဒါအတၢ်မဲာ်ချံတဂၤ, မ့ၢ်တၢ်မဲာ်ချံ တၢ်တမဲာ်ချံဧါ ပတဲလၢတၢ်မဲာ်ချံဃိမ့ၢ်နီၤ, ဘျီဒီး ကစၢ်သး တၢ်ဖိသၣ်တီၢ်ပျဲၢ်ဃီဒီး ကမဲာ်ထံလီၤ ကတအဲၣ်ဒိးသံအီၤ တဲသးအဲၣ်ဒိးက့ၤထံၣ်အီၤသးမိၢ်သးပၢ်, နာ်က့ပှၤကမၤသံအီၤဒီးကမၤသံအီၤလီၤ. နာ်က့န့ၣ်ဒီး အန့ၣ်ဂၤ ပှၤပာ်တဂၤ ကဲဝဲ ခဲန့ၣ်ဟဲအိၣ်လၢမဲၢ်ထီၣ်မုၢ် ကဲလၢပှၤပာ်လံမး, အဝဲတဲသးလဲၤတဲအီၤဒ့ဖိဒီး တဘၣ်ဟီၣ်တဂ့ၤဒီး ပမ့ၢ်မၤသံနၤန့ၣ် ဘီထီၣ်လၢနကဘၣ်အိၣ်မူ နဘၣ်ကွၢ်ဆၢၣ်မဲာ်ဒံးခါဆူညါ နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တဘျီဃီတၢ်သးဝံၤလီၤဒီး တုၤလၢပမ့ၢ်မၤသံနၤ နတဘၣ်ပျံၤဘၣ်ဖုးလၢ နတဘၣ်ကိၢ်ဘၣ်ဂီၤလၢ တၢ်သံတအိၣ်ထီဘိလၢနၤ တၢ်ဆူးတၢ်ဆါတထီဘိလၢနၤ ကဲဝဲမ့ၢ် ပမ့ၢ်တဲလၢတၢ်ကတိၤလၢဖုၣ်ဒီး ကတဲဟ့ၣ်ဂံၢ်ဘါဝဲမး, ဒီးပယီၤ ပကတဲလၢတၢ်တဂၤန့ၣ်ဒီးသးမုာ် ဒီးအတဲအံၤ မ့ၢ်မၤသံမၤသံဒၣ်ဝဲဟီနီၤ, နီၢ်တဲ အဝဲတၢ်ကွၢ်သးမဲာ် တၢ်ကိးသးလၢကၠီမး တၢ်တဲကၠီဧၢ, လၢနတၢ်ကတိၤဖိတဖျၢၣ်အံၤအဖီခိၣ်န့ၣ် န သးမ့ၢ်သံနာ်က့န့ၣ် သးဝံသးကလၤမ့ၢ်အိၣ်ဒ်န့ၣ် နမ့ၢ်ဘၣ်တၢ်ကီတၢ်ခဲန့ၣ် သးထီၣ်ထီၣ်မၤထီၣ်နၤ မ့ၢ်သ့သးကမၤစၢၤနၤဒ် လၢနတၢ်ကတိၤဖိတဖျၢၣ်န့ၣ် ဟ့ၣ်ထီၣ်သး သးသဟီၣ်ဆူၣ်ဘၣ်သးသးမုာ်ဒီးသးသံဒၣ်လဲာ်မုာ်နီၤ, ပမ့ၢ်တဲလၢအဖုၣ်အီၤဒီး ပှၤမၤသံဘၣ် ပှၤမၤသံဘၣ်ဒီး ပှၤတဂၤန့ၣ်ဒီး အိၣ်ဝဲတနံၣ်ဧါ, တယံာ်တမီၢ်ဒီး ခဲစၢၣ်ကဲထီၣ်လၢအကိာ်ယူၢ်, ကဲထီၣ်တီတီပျံၤဖိခီၣ်ထံးဒီး ကသါဝဲတနံၣ်လၢၤဒီး လဲၤပျးလၢဝ့ၢ်တကူၣ်တၢ်ဆါဟံၣ်တဲဒၣ် နကခးက့ၤလီၤတနွံလီၤမး, နကအဲၣ်ဒိးသံဖဲတၢ်ဆါဟံၣ်ဘၣ် မ့တမ့ၢ် နကက့ၤသံလၢနဒၢး, သးတဲဟးက့ၤသံလၢနဒၢးဒီး တၢ်သးကသါလီၤ, သးမ့ၢ်သးသးဘၣ်ဂဲၤပျုၢ်ဂဲၤပျုၢ်သး တၢ်တဝါထီၣ်သးကျါဒီး ပှၤဖီၣ်နုာ်သးဒီး ပဲာ်လိတဘိလၢနၤဒ့ခံကဘၣ်သးလၢ ဒုးကသါဝဲဒၣ်လၢ oxygen လီၤ. နာ်က့န့ၣ် သးသ့ၣ်နီၣ်ထီၣ်ပယီၤတဂၤအတၢ်ကတိၤဒီး သးလဲၤဘါပယီၤတဂၤန့ၣ်အစုဃံန့ၣ် ဒီးသးဟးက့ၤသ့အီၤတၢ်ဒၣ် အတၢ်နၢအံၤဒ်ကဲကဲ သးဂိၢ်လၢကၠီပံာ်ခိၣ်ဃဲဃဲ သးအီလီၤတထံၣ်ဃီန့ၣ် လီၤဂာ်ညီလၢ ဘျံးကနၣ်လီၤန့ၣ် ဘျးညီသးတၢ်ကၠွသီညီဆွါဂၤလၢ ပျီဆွဲလၢ် သးလဲၤပျးကဒါဝ့ၢ်တကူၣ်န့ၣ် တဲဒၣ်နလဲၤမၤနံၣ်ကသံၣ်တခိၣ်ဖျဲၣ် နတၢ် အတၢ်လီၤဝံၤလၢသးဖဲပရူကၠီလ့က့ၤ နမ့ၢ်တဲတၢ်လီၤ နလဲၤဟးလၢတၢ်လီၢ်ခံလီၤဝံၤခဲလၢာ်ခဲဆ့လီၤဒီးအဖံးညၣ်ဒီလိာ်ကၠီလ့က့ၤလီၤ. ဒီးတၢ်ဘျါသွဲသံဒီးအဂ့ၢ်သံဒီးအဂ့ၢ်လီၤ. အဃိသတးန့ၣ် နမ့ၢ်ကဲဝဲလံာ်စီဆှံပူၤန့ၣ် ဝံယၡါယၤပူၤလီၤ တၢ်ဃံဒၣ်လဲာ် ပှၤလဲၤတိဘၣ်ပှၤမူထီၣ်ဒံး ဝံအ့လံယၤဃံဧါ ပှၤတီပှၤလိၤအဃံဒၣ်လဲာ် မၤဘျါတၢ်သ့ ပဝဲန့ၣ်ယအဲၣ်ဒိးယပှၤကလုာ်ခိၣ်နၢ်သူၣ်ဒူခဲလၢာ် သုဒုၣ်သုဒါန့ၣ် သုသးမ့ၢ်သးမၤသုပာ်လၢဒုၣ်ဒါကူၣ်သုလၢဒုၣ်ဒါ ချုးသုန့ၣ်မၤသု သုချုးန့ၣ်မၤဟီ မၤဒီး မၤကိၢ်မၤဂီၤတဂ့ၤ မၤအၢမၤပယွဲၢ်အီၤတဂ့ၤ အကူအကၤမ့ၢ်ဂ့ၤ အတၢ်ဆဲးတၢ်လၤမ့ၢ်ဂ့ၤ အလုၢ်လၢ်ထူသူနူဒၣ်ဝဲန့ၣ် တဘၣ်မၤဟးဂီၤအီၤတဂ့ၤ သုမ့ၢ်သးဒွဲၣ်လၢမ့ၣ်အူဒွဲၣ်အီၤပျီပျီရှဲရှဲ တဘၣ်မၤတရီတပါယီၢ်တပံၤယီၢ်ပူအီၤ မၤကန့ၣ်တဂ့ၤ အဝဲန့ၣ်တဂ့ၤဘၣ် တဂ့ၤလၢပပှၤကလုာ်ဘၣ် ဒီးတၢ်ကျါန့ၣ် တၢ်ဟ့ၣ်ကါနာ်က့ အကဲဝဲတၢ်သးဆါလီၤတဆီဘၣ်တဆီလီၤလၢဖိကၠိလီၤလၢလံၤကၠိ အဃိသတးတဘၣ်မၤကန့ၣ် တဂ့ၤဘၣ်ဒီးမၤ မၤန့ၣ်ဒိတၢ်ဂီၤတၢ်ဖီၣ်တဂ့ၤ ခဲအံၤန့ၣ် social media ခဲ သုမ့ၢ်မၤတၢ်ကန့ၣ်န့ၣ် တဂ့ၤလၢသုဂီၢ်ဘၣ် ခဲယမ့ၢ်ပျးသုတၢ်ဂီၤအိၣ် ယ phone ဖဲန့ၣ် အအိၣ်လီၤ လၢပမၤဝဲ ပတီၢ်သံဝဲဒၣ်သရၣ်ဟဲခုၣ်န့ၣ် အဃိသတးန့ၣ် ယကွၢ် ပှၤကညီဖိဒီးဘၣ်မၤလိာ်သးကါအံၤဘၣ်မလဲၣ်. တၢ်တမ့ၢ်ဆၣ်ဖိကီၢ်ဖိဒီး အိၣ်ဒီးသးကလၤဒီး အိၣ်ဒီးဝံညံၤဒီး တမ့ၢ် မ့မ့ၢ်ဆၣ်ဖိကီၢ်ဖိလၢအတီတဘၣ်ဒုဒီး အလဲၤသးန့ၣ်မ့ၢ်ဆၣ်ဖိကီၢ်ဖိနာ်က့ဒီး အတူၢ်တၢ်သ့ခီၣ်တၢ်နံၤကလီဒီး နမ့ၢ်က့ၤဆိကမိၣ် ပှၤတီၢ်တၢ်ယဲယကွၢ်တဘူးလီၤလဲၣ်. တၢ်ကဲအပှၤကညီနပှၤအံၤ ပှၤကညီဖိမၤလိာ်သးယကွၢ် ယဲယကွၢ်တဘူးနီတစဲးဘၣ်တခါ အဃိသတးန့ၣ် အန့ၣ်ပတဲပဒုးသုးမီၤစိရိၤနီၤ, ပတဲပဒုးသုးမီၤစိရိၤ အမၤတၢ်တဘၣ်ဘၣ်. အမၤသံမၤဝီတၢ်ဒီးတအိၣ်ဒီးတၢ်ဒိသူၣ်ဒိသးတၢ်ဘၣ်. အတသ့ၣ်ညါပှၤလုၢ်ပှၤပှ့ၤဘၣ်, တသ့ၣ်ညါပှၤသးသမူအလုၢ်အပှ့ၤဘၣ်. ပှၤကညီသးသမူအိၣ်ဒီးဝိညာဉ်, အိၣ်ဒီးသးကလၤလၢအလိၣ်ထီၣ်ဝဲသ့ဖးထီၣ်ဝဲသ့, လိၣ်လွဲၢ်သူလ့ၤကီၢ်ဝ့ဒၣ်လဲာ် လိၣ်ထီၣ်ဖးထီၣ်ဝဲသ့. အဃိန့ၣ် ပဝဲပှၤကညီပကြၢးဆိကမိၣ်, ပဖီၣ်တၢ်စုကဝဲၤန့ၣ် ပဘၣ်မၤတၢ်ဒ်အံၤလီၤ. ပဖီၣ်တၢ်စုကဝဲၤန့ၣ် ပကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် ပထံဖိကီၢ်ဖိပကဘၣ်ပာ်ကဲအီၤလၢ တၢ်ဒိးတၢ်လၣ်ဒီး ပကဘၣ်မၤသံအီၤဆူၣ်မဲာ်ကဲမဲာ် ယဲၢ်ယဲၢ်ဆဲးဆဲးကဲလီၤ. အဃိန့ၣ် ယတတဲလၢ စီၤသူစီၤဝါမတၤမးဘၣ်. ပကဲပှၤကညီ ပအီၣ်မ့ၢ်သ့စု ပအိၣ်ဒီးပဆွံၣ် ပအိၣ်ဒီးပမျိုး ပအိၣ်ဒီးတၢ်လီၤစၢၤလီၤသွဲၣ်. ပှၤကညီန့ၣ် တလိၣ်လၢဃဲဖးလၢကလံၤဘၣ်, လိၣ်လၢထူဖးလၢယွၤ. ပတလဲၤဘ့န့ၢ်အီၤဒ်သံၣ်သၣ်, ပတလဲၤဘ့န့ၢ်အီၤလၢဝၣ်ဖျိ, ပတလဲၤခူၣ်န့ၢ်လၢတၢ်ပူၤ, ပတလဲၤဘုးန့ၢ်လၢသ့ၣ်အိၣ်လၢဝၣ်ပအိၣ်ပူၤဘၣ်. အိၣ်ဒီးအမိၢ် အိၣ်ဒီးအပၢ် အိၣ်ဒီးတၢ်လီၤစၢၤလီၤသွဲၣ်. အဝဲန့ၣ်န့ၣ် နမ့ၢ်အမိၢ်ပၢ်မ့ၢ်တဟီနၤ မ့ၢ်တလဲၤနၤ မ့ၢ်တဆိၣ်နၤ မ့ၢ်တထုးနၤနာ်က့န့ၣ် ပှၤလၢအမၤတၢ်န့ၣ် မုၢ်တနံၤန့ၣ် နကလဲၤစံၣ်ဖဲလဲၣ်. မ့ၢ်ပူၤနၤလၢနီၢ်ခိန့ၣ်ဒီး ခဲဂီၤတဃၣ်န့ၣ် မတၤကစံၣ်ညီၣ်တဲာ်န့ၢ်နတၢ်ဂ့ၢ်တၢ်ကျိၤလဲၣ်. ဟီၣ်ခိၣ်အတၢ်စံၣ်ညီၣ်, ဟီၣ်ခိၣ်စံၣ်ညီၣ်ကွီၢ်မ့ၢ်တအိၣ်န့ၣ် ခဲဂီၤ သုတၢ်ဟဲခံစုတစုန့ၣ် စံၣ်ညီၣ်ကွီၢ်လၢန့ၣ်တဂၤန့ၣ် မတၤကလဲၤဆၢတဲာ်န့ၢ်သုလဲၣ် ဆိကမိၣ်ယံၤ. အဃိသတးန့ၣ် ယအဲၣ်ဒိးတဲယပှၤကလုာ်ဘၣ်လံမး, ကွၢ်က့ၤသုတၢ်ဂဲၤထံရူၢ်ကီၢ်သဲးအကျဲ, ဒီးသ့ၣ်ညါက့ၤသုပှၤကလုာ်အခွဲးအယာ်, သ့ၣ်ညါလီၤသုတၢ်ခွဲးတၢ်ယာ်, သ့ၣ်ညါလီၤသုသးသမူလုၢ်ပှ့ၤ, သ့ၣ်ညါသုပှၤကလုာ်အသးသမူလုၢ်ပှ့ၤ, သ့ၣ်ညါပှၤအါဂၤအသးသမူလုၢ်ပှ့ၤ. သုးမီၤစိရိၤနာ်က့ အသူၣ်ဂ့ၤသးဝါအိၣ်ပီ, တၢ်လၢဒုၣ်ဒါနာ်က့ ပရ့ဘၣ်အိၣ်က့ၤ, ပယီၤန့ၣ် ပယီၤဖိပရ့ဘၣ်အိၣ်က့ၤ, အသူၣ်ဂ့ၤသးဝါအိၣ်, တၢ်လၢပှၤကညီန့ၣ် တၢ်ဖံးတၢ်ညၣ်လီၤ, နမၤမ့ၢ်ဘၣ်ဒီး မုာ်လီၤ, နမၤမ့ၢ်တဘၣ်ဒီး ကဲထီၣ်တၢ်ကီတၢ်ခဲလီၤ. အဃိန့ၣ် နလီကီတၢ်မုာ်န့ၣ် နကဘၣ်သူၣ်ထီၣ်လၢနသူၣ်ကံၢ်သးလဲပူၤလီၤ. ပကထံၣ်ဘၣ်လံာ်စီဆှံ ကစၢ်ခရံာ် ဘၣ်သဂၢၢ်ဒီးပှၤထူးပှၤတီၤ, သုကွၢ်ဝဲ ဘီမုၢ်အဂ့ၢ်, ကစၢ်ခရံာ်တဲဘီမုၢ်အိၣ်လၢသုသးကံၢ်ပူၤလီၤ. ဒီးနမ့ၢ်လီကီဘီမုၢ်န့ၣ် ဆါလီၤတၢ်လၢအအိၣ်ဒီးနီၢ်ဟ့ၣ်နီၤလီၤပှၤဖှီၣ်ပှၤယာ်, နကဲပှၤကဲဒိၣ်ဧါ. နမ့ၢ်ကဲပှၤကဲဒိၣ်ဒီး ပှၤဖှီၣ်ပှၤယာ် မ့ၢ်တဒိးန့ၢ်တၢ်လၢ နသိးနကျါန့ၣ် နကိးလီၤသးပှၤကဲဒိၣ်ဘူးဒံးဧါ. နမ့ၢ်ပှၤဖှီၣ်လီၤ. ပှၤကဲဒိၣ်တဂၤန့ၣ် ကဘၣ်ကဲဘျုးဃုာ်. အဃိသတးန့ၣ် တၢ်ဒ်လဲၣ်ဂ့ၤဒ်လဲၣ် ဒီပုၢ်ဒီဝဲၢ် ဘီမုၢ်အိၣ်လၢသုသးကံၢ်ပူၤ, သုမ့ၢ်လီကီလၢတၢ်မုာ်တၢ်ခုၣ်န့ၣ် သုကဘၣ်ဟ့ၣ်ပှၤဂၤဒီးပှၤဂၤကဟ့ၣ်က့ၤသု. အဃိသတးဒီး သုဒုၣ်သုဒါတအိၣ်ဘၣ်. အဃိသတးန့ၣ် ဆိကမိၣ်အီၤမ့ၢ်ထံယပှၤကလုာ်, တဘျီတခီၣ် ယမ့ၢ်က့ၤကွၢ်က့ၤတၢ်ကစီၣ်တၢ်မၤသးကါန့ၣ် ပှၤယသးဘၣ်ဒိ, ယကွၢ်တဘျီဃီန့ၣ် ယသးဘၣ်ဒိမး. ဒီးတခါ ပှၤဆှၢန့ၢ်ယၤလၢန့ၣ်ပၠံၤဒီး ပဒိၣ်တဂၤဆှၢန့ၢ်ယၤ, နာ်က့ဒီး န့ၣ်ပၠံၤဒီးန့ၣ် ပတၢ်ဘၣ်ယုၢ်တယုၢ်ပှၤမံၤပှၤတီတဘၣ်. လၢအမါကယတဲလၢတၢ်ဂ့ၢ်ခါန့ၣ် တဲဘျီလံ, ပမၤ ပှၤချုးသုးခိၣ်အဲၣ်စ့ဝါလၢညါတဘျီန့ၣ် ပှၤက့ၤပျးဝဲဒၣ်လၢတၢ်အိၣ်ဖှိၣ်လၢန့ၣ်ပၠံၤဒီးပူၤန့ၣ် တၢ်ခါန့ၣ်အိၣ်ဒံး ယဖိမီၤအိၣ်ဖျဲၣ် ဖိဖျိၣ်ဃီလၢယတဲဒၣ်ဒီးနၤအံၤ, ယတဲဒၣ်ယပှၤကလုာ် တၢ်ဒိးတဲာ်ပှၤတဂၤန့ၣ် တဲပှၤကညီလဲၤလဲၤ, မီၢ်ဘဲတစ့ဒီးလၢပယံာ်အဲၣ်ကၢ်, အတဲဝဲ ခွါ နကဟံးအီၤတလိၤယၤ, ထီဒုတဘၣ် တဘျုးက့လိဒီး နကဟံးတလိၤယၤ, နကဟံးတလိၤယၤ, ပှၤတဂၤဒိးတဲာ်ဝဲလၢအကံၢ်ဒုၣ်ခီၣ်ထံး ကိာ်ဘိ ကၠူဒ့ခီၣ်ဒ့ကၠီ အိၣ်ထဲအမိၢ်ပှၢ်ပူလကူ, ဟ့ၣ်လိာ်သးတဂၤလိၤဂၤလိၤ, တဲပှၤကညီကျိာ်လဲၤလဲၤ, ပှၤကညီဧၢ, ပှၤကညီလီၤသးကလဲၣ်, တၢ်ဂဲၤထံဂဲၤကီၢ်မ့ၢ်လိၣ်က့ၤလၢမနုၤလဲၣ်သ့ၣ်ညါလၢၤဘၣ်, မ့ၢ်လိၣ်လၢမိၢ်လိၣ်လၢပၢ်သ့ၣ်ညါဘၣ်. တၢ်ကဲခိၣ်ကဲနၢ်ဒီး ကြၢးထံၣ်ဃီတၢ်အံၤမး, ကြၢးထံၣ်ဃီမး ထံဖိကီၢ်ဖိလိၣ်ဘၣ်တၢ်မနုၤလဲၣ်, ပတဲတၢ်အံၤပလိၣ်ဘၣ်တၢ်မနုၤလဲၣ်, ပလိၣ်ဘၣ်တၢ်ခွဲးတၢ်ယာ်, ပလိၣ်ဘၣ်တၢ်ဃူတၢ်ဖိး, ပလိၣ်ဘၣ်ပပှၤကလုာ်န့ၣ် အိးထီၣ်မဲာ်ချံ, အိးထီၣ်နၢ်, တနီၤကျါပသ့ၣ်ညါလီၤလံတက့ၢ်, ပခိၣ်ပနၢ်န့ၣ် ပှၤတဲပှၤသုးမုၢ်သံၣ်ဘိလၢတၢ်ဖးလၢ်ဖဲဆၣ်ဖျၢၣ်ခံဖျၢၣ်တဲပှၤ, ခိၣ်နၢ်လၢနကနၣ်ထံချၢကီၢ်ချၢကနၣ်ဖိလံတဲတၢ် တဲတဘၣ်နၢ် တပအိၣ်သုနၢ်ရံၣ်, တၢ်ကျါန့ၣ် ပှၤပျုၢ်တဲတၢ် ထွံၣ်တဲတၢ် ထီတဲတၢ်, သုမ့ၢ်ထံၣ်လီၤသုထံဖိကီၢ်ဖိအတၢ်ပီးတၢ်တဲလၢထွံၣ်တဲတၢ် ထီတဲတၢ်န့ၣ် ယဂ့ၤကီလီၤ, ဂ့ၤကီလီၤ, တဘၣ်နီတမံၤဘၣ်. တၢ်လၢပတဲခဲလၢာ်န့ၣ် ပလီၢ်ကီနီၢ်ကီၢ်ပတၢ်ခွဲးတၢ်ယာ်, ပလီၢ်ကီပပှၤကလုာ်လၢ သ့ၣ်ညါမၤတၢ်တခါခါ သ့ၣ်ညါကီအမိၢ်လံၤမိၢ်ပှၢ်, ဒီး အိၣ်ကီးဒီးတၢ်ပညိၣ်တၢ်ကွၢ်စိ တၢ်ပၢၢ်ဆၢ 73 နံၣ် မ့မ့ၢ်ဟံၣ်တဖျၢၣ်အံၤဒီး မ့မ့ၢ်သးပှၢ်တ့ထီၣ်ဒၢဖျၢၣ် နကွၢ်ခိၣ်ဒုးဒီးတအိၣ်ဒံး အကပၤတအိၣ်ဒံး အခံဒါတအိၣ်ဒံး မ့ၢ်ဘီထီၣ်ထူၣ်တဘီထီၣ်ထူၣ် နကွၢ်ဒီးနဒွးတဘၣ်လၢၤဘၣ် နကတဲအလီၤတံၢ်တဲတသ့ဘၣ်. အဃိသတးန့ၣ်ဒီး ဒီပုၢ်ဒီဝဲၢ် ဆိကမိၣ်က့ၤ ဆၢကတီၢ်ဘၣ်ကီးလံဃူလိာ်သး ဖိလိာ်သး, အိၣ်ဒီးတၢ်ဒူၣ်တၢ်ဆၢလၢတဂ့ၤ, ပဖီၣ်တၢ်စုကဝဲၤတဖုဂ့ၤဖုန့ၣ် ပပှၤကလုာ်လိၣ်ဘၣ်ပှၤ လၢပကစံၣ်ညီၣ်တဲာ်န့ၢ်က့ၤအဘူၣ်အတီၢ်ဒၣ်ဝဲ ဒ်စီၤဘးအူကၠံတဲဝဲအသိး ပဝဲထံဖိကီၢ်ဖိနာ်က့ပလိၣ် တၢ်ဆၢကတီၢ်ခဲထံဖိကီၢ်ဖိမ့ၢ်တဂဲၤဆၢထၢၣ်ဘၣ်န့ၣ် တၢ်ဃူတၢ်ပထံပကီၢ်ဝဲတမ့ၢ်တၢ်ညီလၢၤဘၣ်. တၢ်ပၢၢ်ဆၢအိၣ်ဝဲ 73 နံၣ်န့ၣ် ပှၤပၢၢ်ဆၢတၢ်ဆၢန့ၣ် 73 နံၣ်န့ၣ် အပတီၢ်လဲၤတုၤဖဲလဲၣ်န့ၣ် အက့ၢ်အဂီၤတဖျါတၢ်နီတမံၤဒံးဘၣ်ခဲ. ဆၢကတီၢ်ခဲအရ့ဒိၣ်န့ၣ် ထံဖိကီၢ်ဖိကဘၣ်ဆၢထၢၣ်လံ သုးက့တဘ့ၣ်ဘၣ်တဘ့ၣ် တၢ်လီၢ်တတီၤဘၣ်တတီၤ, တၢ်ပၢတၢ်ဆှၢမ့ၢ်တလိၤလၢၤဘၣ်န့ၣ် တဘၣ်အိၣ်ကိးဃာ်လၢၤတဂ့ၤ. သုမ့ၢ်လီၢ်ကီသုတၢ်ခွဲးတၢ်ယာ် သုမ့ၢ်လီၢ်ကီသုဘူၣ်သုတီၤန့ၣ် သုကဘၣ်ဂဲၤပျုၢ်ထီၣ် ထံဖိကီၢ်ဖိမ့ၢ်ဃူလီၤ. သုမ့ၢ်ဂဲၤထီၣ်လီၤပှိၢ်တလိၣ်ပဒဲတဒုဒ်သိးလီၤသုကၢလီၤကိာ်ဘိ သုမၤသံလီၤသုသးဒ်သိးပှၤတီၢ်သံ အန့ၣ်ဂ့ၤ သရၣ်ဟဲခုၣ်လီၤ. သုကဘၣ်ဂဲၤဆၢထၢၣ်ဒူသဝီဒီဖျၢၣ်ဒီဖျၢၣ် ဂဲၤဆၢထၢၣ်မ့ၢ်ဃူ သုမ့ၢ်လီၢ်ကီတၢ်ဃူတၢ်ဖိးတၢ်မဲာ် သုထံသုကီၢ်သုတၢ်ခွဲးတၢ်ယာ်န့ၣ် ဒူသဝီဒီဖျၢၣ်ဒီဖျၢၣ်န့ၣ် အါဂ့ၤစှၤဂဲၤဆၢထၢၣ် ဒီးလၢခံကတၢၢ်န့ၣ်ဒီး သုကဒိးန့ၢ်က့ၤတၢ်လၢသုကြၢးဒိးန့ၢ်လီၤ. သုဆၢထံၣ်တၢ်ဒ်သိးသုဆၢထံၣ်န့ၣ် သုကထံၣ်ဘၣ်လီၤ. မ့ၢ်တဲခူသူၣ်လၢတၢၢ်ပူၤမီပူၤ တဲခူသူၣ်လၢဆ့တၢၢ်ယၢ်တၢၢ်လဲၣ် လဲၤတဲလၢတၢ်ဟးလီၢ်ဘျီဘျီထံကျိဘျီဘျီလၢန့ၣ်ဒ်န့ၣ် ကွၢ်လၢမၤပ့ၤ လီၤတစိၤသုဘၣ်ဟ့ၣ်လီၤသုဖိမုၣ်ဖိခွါ လီၤခံစိၤသုဘၣ်ဟ့ၣ်လီၤသုဖိမုၣ်ဖိခွါ လီၤတစိၤဘၣ်သံ လီၤခံစိၤဘၣ်သံလီၤ. အဃိသတးန့ၣ် ယပှၤကလုာ်လၢအိၣ်လၢဟီၣ်ခိၣ်ဒီဖျၢၣ် မံခ့လဲၣ်တဂ့ၤ ဆၢကတီၢ်ဘၣ်လံ. သုးမုၢ်သံၣ်ဘိ မံခ့လဲၣ်တဂ့ၤ ဆၢကတီၢ်ဘၣ်လံ. ကၠီၣ်ထီၣ်မဲာ်အိးထီၣ်နါ ပလီၢ်ကီတၢ်န့ၣ် ပကဘၣ်မၤန့ၢ်အကျိၤအကျဲဒ်လဲၣ် ကွၢ်က့ၤအီၤ. ဒီးအန့ၣ်မးဒီး ပပှၤကလုာ် ကထံၣ်န့ၢ်က့ၤတၢ်လၢ ဆၢထံၣ်ဝဲဒီး ကမၤန့ၢ်တၢ်လၢဆၢမၤန့ၢ်ဝဲ, ဒီးကအီၣ်ဘၣ်တၢ်လၢဆၢအီၣ်ဝဲ, ဒီးကပလၢၢ်ဘၣ်တၢ်လၢဆၢဖီၣ်ဘၣ်ဝဲန့ၣ် ကဖီၣ်ဘၣ်ဝဲလီၤ. အိၣ်လၢပှၤကိးဂၤဒဲးအစုပူၤလီၤ. တမ့ၢ်ထဲယၤတဂၤဘၣ်, ယၤတဂၤယမၤတၢ်တသ့ဘၣ်. ယမ့ၢ်သ့ၣ်ညါတၢ်ခဲလၢာ်, ယမ့ၢ်သ့ၣ်ညါတၢ်အဒိၣ်တၢ်ယိာ်ခဲလၢာ်ဘၣ်ဆၣ်, လံာ်စီဆှံတဲ ပတၢ်အဲၣ်တၢ်ကွံတၢ်ဒိသူၣ်ဒိသးလိာ်သးမ့ၢ်တအိၣ်လီၤဂာ်ဒ်ပှၤထံၣ်စၢၤဆံသီလီၤ. အဃိသတးန့ၣ်ဒီး ယပှၤကလုာ်ခဲလၢာ်သ့ၣ်သု, ယကွၢ်က့ၤတၢ် ဒီးယနီၤဖးတၢ် ဒီးယဟ့ၣ်ခီဟ့ၣ်နီၤတၢ်, မ့ၢ်ကြၢးဒီးဟံးန့ၢ်, မ့ၢ်တကြၢးဘၣ်ဒီးတၢၢ်ကွံာ်သ့, ပျံၤန့ၣ်အဖုၣ်ဒီးမ်ပဆဲးပစူၣ်အီၤ, ဒီးအဖုၣ်ဒ်ဒီးသုတဒိးတူၢ်အီၤတဂ့ၤ. တၢ်ခဲလၢာ်န့ၣ် အရ့ဒိၣ်လၢစၢဖှိၣ်သွံၣ်လီၤ. စၢဖှိၣ်သွံၣ်စံးတၢ်န့ၣ် ပမ့ၢ်အိၣ်နာ်က့လၢ တၢ်ကရၢကရိတဖုဘၣ်တဖု အလီၢ်ဆ့ၣ်နီၤအပညိၣ်န့ၣ် ပတၢ်ပညိၣ်မ့မ့ၢ်တခါဃီ, ပတၢ်စံၣ်ညီၣ်ပီတ့ ပတၢ်မုၢ်လၢ်ကွၢ်စိမ့မ့ၢ်တခါဃီ, ပကွီၢ် ပကွီၢ်ပ တၢ်ဖံးတၢ်မၤမ့မ့ၢ်တခါဃီန့ၣ် မုၢ်တနံၤန့ၣ် ပဒိးန့ၢ်တၢ်သ့လီၤ. တၢ်ဆၢကတီၢ်ခဲအံၤ ပဝဲထံဖိကီၢ်ဖိ ပကဖးက့ၤ တၢ်အမိၢ်လံၤမိၢ်ပှၢ် တဘၣ်အီၤလီၤတံၢ်ဘၣ်. ပကတဲတၢ်ဝဲအံၤကမ့ၢ်ဘၣ်ဖုးအဖါ, ဒီးဘၣ်သ့ၣ်သ့ၣ်ကမ့ၢ်ဘၣ်ဖုးလၢအမိၢ်. ပမ့ၢ်တဲလၢအမိၢ် ဘၣ်သ့ၣ်သ့ၣ်ကမ့ၢ်ဘၣ်ဖုးလၢအဖါ. ပဆၢတဲာ်အီၤ တဘၣ်တသ့ တလီၤတံၢ်လီၤဆဲးနီတပူၤဘၣ်. အဃိသတးန့ၣ်ဒီး မုၢ်မဆါတနံၤအံၤန့ၣ် လၢခံကတၢၢ်ယအဲၣ်ဒိးတဲလီၤ ပှၤသးပှၢ်တၢ်ကတိၤဖိဝဲတဖျၢၣ်လၢ ထါဖိတဖျၢၣ်လၢ ထံတဂ့ၤထံအလီၢ်လံၤ, ဖဲတဂ့ၤဖဲအလီၢ်လံၤ, မှံစိကွံာ်လၢတနၢၤထံး, ပှၤစိကွံာ်လၢတနၢၤထံး, ဟံးထီၣ်လံာ်သ့အီၤလၢထံ, ဂ့ၤန့ၢ်အသီပၢၢ်လၢခံ, တၢ်တနံၤလါလဲၢ်နီၤဧၢ, တၢ်တလါလါလဲၢ်နီၤဧၢ, ထိၣ်ဂ့ၤအီၤအိၣ်တမုာ်လၢၤ, ဆီဂ့ၤအီၤအိၣ်တမုာ်လၢၤ, ဆှၢကွၢ်နခုနသံၣ်ကျၢၤ, ဆှၢကွၢ်နခုနသံၣ်ဃၢၤ, ဂုၢ်သီဟုအဒံၣ်တဘၢ, ဂုၢ်သီဟုအဒံၣ်တထၢ, ဟုဝဲဘၢဘၢတဘၢဘၢ ကဖးထီၣ်အံသံပှၤဒီဒၢးလီၤ. ဆၢကတီၢ်ဘၣ်လံ, ကၠီၣ်မဲာ်အီၣ်နါ ပာ်သူၣ်ပာ်သး, ဆၢကတီၢ်တအိၣ်လၢၤလၢမံခ့ဘၣ်, မံတယူၢ်ထဲန့ၣ်ဘၣ်လံ, ဂဲၤဆၢထၢၣ်ပူၤဃုာ်လွံၢ်ထံၣ်, ဃူဃူဆူပတၢ်မုၢ်လၢ်ကညီဖိ, နံၣ်သီလါသီ 2024, ကဲစီၤဘၣ်န့ၣ် ယပှၤကလုာ်ခိၣ်နၢ်ဒိၣ်ပလၢအဆံး ထံဖိကီၢ်ဖိ ပၢပြးသုးဒူသုးမုၢ်ခဲလၢာ် ပလၢအဆံး ပပှၤကလုာ်လၢရၤလီၤဟီၣ်ခိၣ်ဒီဖျၢၣ်, ယွၤကဆိၣ်ဂ့ၤဆိၣ်ဝါဘၣ်ပပှၤကလုာ်, ဒီးကဒုးကပီၤထီၣ်က့ၤပပှၤကလုာ်အမဲာ်, ဒီးကဒုးအိးထီၣ်က့ၤပပှၤကလုာ်အနၢ်, ဒီးကဒုးဒုးလီၤဆှၢက့ၤပပှၤကလုာ်အပျ့ၤ, ဒီးဒုးထွဲထီၣ်က့ၤပပှၤကလုာ်အခီၣ်, ဒုးဟူးဝးထီၣ်က့ၤပပှၤကလုာ်စု, လၢတၢ်ဃူတၢ်ဖိးကျဲ, တၢ်အဲၣ်တၢ်ကွံကျဲ, တၢ်ဒိသူၣ်ဒိသးကျဲ, တၢ်သူၣ်က့သးကညီၤလိာ်သးကျဲ, ဒီးပပှၤကလုာ်ကလဲၤဆူတၢ်မၤနၢၤဃူဃူဖိးဖိး, ဒီးကစၢ်ယွၤကပၢကဆှၢသုကအိၣ်ဆူၣ်အိၣ်ချ့, သုကကၢပှ့ၤကၢကလံၤ, တဂၤဘၣ်တဂၤတုၤလၢတၢ်လၢတၢ်ပှဲၤ, သုကကၢခီၣ်သုကဝါဒ်လုၢ်ထီၣ်တဂၤဒီးကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး, မ့ၢ်တံသုးက့ယဲၢ် အတၢ်ပာ်ဖျါအတၢ်ထံၣ်တၢ်ဆိကမိၣ်အတၢ်ကွၢ်တၢ်နၢ်ဟူန့ၣ်လီၤ. တၢ်ဘျုး.